ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ်ပှၤကနၣ်တၢ်ဖိကိးဒ်နီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဘၣ်ဃးကဒီးသရၣ်ကၠီၤထ့, သရၣ်ကၠီၤထ့နၤနီၤ, တၢ်တကုာ်ဒုးကဲဒၣ်186ကုာ်, တၢ်186ကုာ်န့ၣ် မ့ၢ်ကမၤသးဒ်လဲၣ်, တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢသရၣ်ကၠီၤထ့န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်ဘျီန့ၣ် တၢ်တဲဝဲတဝီသးပှၢ်ဒီးပှၤဒူပရိဖိန့ၣ် တဲသကိးဝဲတၢ်ဒီးဖုသီခါပှၢ်ဘျီန့ၣ် ဖုသီခါပှၢ်တၢ်တဲအီၤလၢ ဘၣ်ဃးလၢတၢ်တဂ့ၤတၢ်တဝါတဒုန့ၣ် အအံၤဒုး အတၢ်မုၢ်နံၤမုၢ်သီဒုးဘူးထီၣ်လံ, တၢ်ဒဲးဘးမိၢ်ပှၢ်ဒုးကဟဲတုၤအီၤလီၤ, တဘၣ်လိၣ်သူၣ်ကိၢ်သးဂီၤတဂ့ၤ, တဘၣ်လိၣ်မၤတၢ်နီတမံၤတဂ့ၤ တၢ်တဲအီၤ. ဘျီန့ၣ် တၢ်တဲဝဲတဝီသးပှၢ်ဒီးပှၤဒူပရိဖိတဲသကိးတၢ်ဝံၤလီၤဒုး အဝဲသ့ၣ်တဖှဲးန့ၣ် ထွဲထီၣ်ဃီဒီးဟဲက့ၤဝဲလၢဟံၣ်လၢဃီန့ၣ်, ဟဲက့ၤအိၣ်န့ၣ် တၢ်တဲဝဲဖဲန့ၣ်တသီဧါခံသီဧါန့ၣ် တၢ်တဲဝဲပှၢ်ဘၣ်တနံၤန့ၣ် ကဘၣ်လၢမုၢ်ထူၣ်ခါနၤ ပှၢ်ဖုသးပှၢ်အိၣ်ကဒီးတဂၤက့နၤ, ပှၢ်ဝံၤဒီးထၢၣ်ဝါနၤဖျၢၣ်လိၤဒုးကံၣ်ဃ့ပြး ခိၣ်ဆူၣ်ထီခါဆူၣ်ထီနၤ, ဖုသးပှၢ်ဒီးတၢ်တဲဝဲဟဲလီၤတုၤဖဲဒူပူၤသဝီပူၤန့ၣ် ဟဲလီၤသီကၢ်လံနၤဧၢ, မ့ၢ်မတၤတဂၤမၤသံဖိခွါတၢ်လဲၣ်, မ့ၢ်မၤသံဖိခွါတၢ်လဲၣ် ဒီးပှၤဒူဖိသဝီဖိကွၢ်ဒီးဖျီၣ်ဖု, ဒီးဒၣ်န့ၣ်ဟဲကျဲဖျီၣ် ဒီးမတၤတဂၤလဲၤမၤသံဒီးနဖိခွါလဲၣ် တဲဝဲသ့ၣ်ညါဝဲလဲၣ်တဲဝဲ, ဟဲ, သုတဖှဲးန့ၣ် သုတဘၣ်တဲလံၣ်တဲလီတၢ်တဂ့ၤနီၤ, ယဖိခွါန့ၣ် ယဒွးကွၢ်ဃဲဃဲန့ၣ် ဟဲတုၤဖဲန့ၣ်လီၤမၢ်ဖဲလီၤ, သးဖိခွါဒုးဟဲသံတ့ၢ်ဖဲလီၤ မ့ၢ်မတၤတဂၤမၤသံဖိခွါလဲၣ်, ပှၤတဖံးအဖိန့ၣ် ပှၤလဲၤကိးတဝီသးပှၢ်လံနၤ ပှၤလဲၤကိးတဝီသးပှၢ်လံ, ပှၤလဲၤစံၣ်လဲၤစံၣ်တုၤဝဲတဝီသးပှၢ်ဟံၣ်ဃီဒုးကိး ဝဲတဝီသးပှၢ်, ဝဲတဝီသးပှၢ်, မၤလီၤ, တၢ်ဂ့ၢ်တၢ်ကျိၤကဲသးလံတဲဝဲ ဖုသးပှၢ်မုၢ်ဂၤလဲၣ်သ့ၣ်ညါဘၣ် ဟဲလီၤသီကၢ်လၢဒူပူၤတဝီပူၤ ဝ့ၢ်ကတၢၢ်သီၣ်ဒိၣ်တၢ်လဲၤကွၢ်ဘျးဖိ, တဲဘၣ်မနုၤလီၤ, တယၤတဘၣ်ဘၣ်တဲဝဲ လဲၤကွၢ်ဆိဝဲကလၢနၤန့ၣ် တဝီသးပှၢ်မၤမ့ၢ်ဖျဲးတဲဝဲ ကိးဘျီန့ၣ် တဝီသးပှၢ်န့ၣ် ပှၤကူၣ်ဘၣ်ဒီးထၢကူၣ်မနုၤကူၣ်လီၤန့ၣ် ဖးပျဲၢ်ညါအိၣ်လီၤပၢၤကီၢ်လီၤဒ်န့ၣ်လဲၣ်န့ၣ် လဲၤစံၣ်တိၢ်တိၢ်တုၤလၢဖဲတဝီခၢၣ်သးန့ၣ် ဒီးဖျီၣ်တၢ်တဲအီၤဖု, ဖျီၣ်ဘၣ်မ့ၢ်မံၤဟီ, နၤအံၤတဝီသးပှၢ်, ယၤအံၤတဝီသးပှၢ်လီၤဖုတဲဝဲ, ကဲ, ယဖိခွါန့ၣ်ဒီး မတၤမၤသံတၢ်လဲၣ်ဖိခွါန့ၣ်ဧါ တဖိခွါမတၤတဂၤလီၤတၢ်တဲအီၤ, ပှၤတဲပၠးဝဲအက့ၢ်အဂီၤဃဲဃဲဃဲလီၤန့ၣ်, ပှၤတဝီသးပှၢ်န့ၣ် ဖုမၤစၢၤဖုနၤဧၢ, သရၣ်ဖဲမဲာ်ညါအသံတဂၤန့ၣ် ကဲဒၣ်ဖုသးပှၢ်အမွ့ဆါသးဖိခွါလီၤမၢ် အဖိခွါယၢ်လၢကွၢ်လုၢ်ဒိၣ်ထီၣ်ဝဲန့ၣ် ဒီးတၢ်တဲအီၤတၢ်ဖုဧၢ, နဖိခွါဒုးအသံလံ တၢ်တဲအီၤ, ဟါ, ယဖိခွါသံလံ, ယဖိခွါသံန့ၣ် မ့ၢ်မၤသံဒၣ်လဲၣ် ဟါ တဲဘၣ်ဒ်, ဒီးယဖိခွါဒီးတဲဒၣ်ဘၢတံၢ်ဘၢတၢ်မၤတဘၢဘၢန့ၣ် မ့ၢ်ပှၤမၤသံအီၤလီၤဒံးအီၤ, ဟါ တၢ်ပှၤနၤတဝီသးပှၢ်ဝၤခိၣ်ကြၢးကြၢးတၢ်ဖုဧၢ, နဖိခွါဒုးတမ့ၢ်လၢပှၤဂုၤပှၤဂၤမၤသံဘၣ်, တဲဝဲဒၣ်ပှၤမၤသံဒၣ်န့ၣ် အိၣ်ဒၣ်ဘျၢၣ်ကစၢ်လီၤ တၢ်တဲအီၤ ဘျၢၣ်ဘျၢၣ်, ဘျၢၣ်, ဟဲတဝီသးပှၢ်, နတဘၣ်လိၣ်တဲကလံၤတဲဂဲၤလိာ်ကွဲအီၤကဲန့ၣ်တဂ့ၤနီၤ, ဒီးယဖိခွါသံယဲယသးဂ့ၤဒိၣ်ဒိၣ်ဘၣ် တၢ်တဲအီၤ, ဘျၢၣ်ဘျၢၣ်ဒီးကလဲၤမၤသံလၢပှၤကူပှၤကညီ, ဘၣ်ထံၣ်ဝဲနီတဘျီလဲၣ် တၢ်တဲအီၤ တထံၣ်နီတဘျီမးဘၣ် ဒီးပှၤဒူဖိတဝီဖိန့ၣ်ထီၣ်ခါန့ၣ် အမ့ၢ်လီၤတၢ်တဲအီၤတၢ်ဖု, နဖိခွါဒုးသံလၢဘျၢၣ်ဃိလီၤ တဲဝဲတၢ်တနၤန့ၣ်ဒီး ပလဲၤပၠးခံယဲၢ်ပှၤနာ်ကသ့ၣ်ဘိးဘိတပူၤဘၣ်ဟီ တၢ်တဲအီၤ, ဒီးဘျၢၣ်အ့ၣ်ဘျၢၣ်အီၣ်ထံန့ၣ် အိၣ်ဒီးက့ၤအဃံအကွၢ်ဒီး ပှၤဒီးတဝီသးပှၢ်ဒီး ပလဲၤမၤဘူၣ်မၤဘါပနဲၣ်က့ၤန့ၣ်အကျဲမုၢ်မုၢ်နီၢ်နီၢ်လီၤ တၢ်တဲအီၤမၤတဘၣ်ယဲၢ်ဘၣ်, ဝံသးစူၤလီၤ ပှၤဖုသးပှၢ်ကနၣ်ဝဲဃဲဃဲဒီးဒူဖိတဝီဖိထီၣ်ခးဒီဒူၣ်ညါဒီး တၢ်မ့ၢ်မ့ၢ်ဒီးဒၣ်ယၤနၤ, ကဲကဲကဲ, သုမ့ၢ်တဲလၢသးဖိခွါသံလၢဘျၢၣ်အဃိန့ၣ်, သုလဲၤနဲၣ်ပၠးသးဖိခွါသံလီၤတဘျီဖိ တၢ်တဲအီၤ, တဘျီန့ၣ်ကဲမ့ၢ်န့ၣ် တၢ်ဖုပၠးတခံလဲၤနဲၣ်ပၠးနၤ, တဘျီန့ၣ်တဝီသးပှၢ်ဒီးပှၤဒူဖိတဝီဖိန့ၣ် ကွဲထီၣ်လၢသးဒီးလဲၤထီၣ်ဖဲသဝီဃၢၤဖဲ သရၣ်ဖးဘၢတရၤန့ၣ်အသံလီၢ်န့ၣ်, ဖိသးပှၢ်ဒီးပၠးထီၣ်ဝဲသ့ၣ်သ့ၣ်ခံန့ၣ်နၤ, ပှၢ်လဲၤလဲၤလဲၤတုၤဖဲသဝီဃၢၤလီၤန့ၣ်, တၢ်တဲအီၤတဝီသးပှၢ်န့ၣ် ကဲတၢ်တဲအီၤတၢ်ဖု, မ့ၢ်ဘၣ်ဃးနဖိခွါဒီးသရၣ်ဖးဘၢတရၤဒီးအဝဲ ဖးအၢအါဒီးအဝဲဟဲသံတ့ၢ်ဖဲလီၤ တၢ်တဲအီၤ တဘျီန့ၣ် ဖုသးပှၢ်န့ၣ်လဲၤဆၢထၢၣ်ကွၢ်တၢ်တူၢ်ကျၢၤကွၢ်တၢ်ခိၣ်တၢ်ဃၢၤတဖျၢၣ်ဖိဘံၣ်လီၤမဲာ်သၣ်ဃဲ ဘံၣ်လီၤဝဲမဲာ်သၣ်တဖျၢၣ်ဖိန့ၣ် ဖးပျဲၢ်ကၠီၣ်မဲာ်သၣ်န့ၣ် ဘျၢၣ်ကစၢ် ဘျၢၣ်ကစၢ်, ကဲထီၣ်တၢ်ယိၤတၢ်ပျဲၤန့ၣ် တအိၣ်လၢလီၢ်လၢကျဲမၤသံပသ့ဒီးယဖိခွါဒၣ်ဝဲဒၣ်ဝဲ, မ့မ့ၢ်ဒ်ဖိဖိလံၤနဘျၢၣ်ပူၤဘျၢၣ်ပှၢ်သ့ၣ်ရဲၣ်ဒီး ယကစ့က့ၤလၢကလါလီၤ. သုမၤသံယဖိခွါလၢစုမဲာ်ကဲၤမဲာ်ဒီး သးကမၤသံသးကဒွဲၣ်အိၣ်ဂ့ၤန့ၣ်သုတထံၣ်နၤ, ကဲ, ဖိသ့ၣ်လံၤသ့ၣ် တဝီသးပှၢ် ဒူဖိသဝီဖိ, က့ၤ, က့ၤလီၤကၠီပဒီးသုဟံၣ်သုဃီန့ၣ် သုဒူပူၤသဝီပူၤန့ၣ် သးကအိၣ်တ့ၢ်ဖဲတဂၤလီၤ. သးကစ့က့ၤဒံးတၢ်တဲအီၤ မ့ၢ်ဘၣ်ဃးလၢဘျၢၣ်ကစူၤဘျၢၣ်ကစၢ်တၢ်တဂ့ၤတၢ်တဝါသ့ၣ်ရဲၣ် တဘၣ်လိၣ်သူၣ်ကိၢ်သးဂီၤတဂ့ၤ, တကစ့န့ၢ်သုဒၣ်ဝဲ က့ၤက့ၤလီၤက့ၤ. ဒီးတဝၢသးပှၢ်တၢ်တဲအီၤ ဘၣ်ကပ့ၢ်ဧါ တၢ်တဲအီၤဖု, ဒီးနအိၣ်တီၢ်တဂၤကဲဒုး တၢ်မ့ၢ်ကဲထီၣ်သးလၢနၤတမံၤမံၤဒီး မ့ၢ်ပှၤမၤစၢၤနၤစုထံးခီၣ်ထံးတအိၣ်ဘၣ်ဖုးဘၣ်ဒီး တၢ်တဲအီၤဖု. ဒီးပှၤဒူဖိတဝၢ်ဖိဒီးအိၣ်ဒီးတနီၤက့ၤ အဲၣ်ဒိးမၤစၢၤတၢ်လၢစုထံးခီၣ်ထံးတနီၤနီၤ အဲၣ်ဒိးထံၣ်အဲၣ်ဒိးသ့ၣ်ညါယဲနၤဧၢ, မ့ၢ်သရၣ်တဂၤကၠိဆူၣ်ဘျဲၣ်တဆူၣ်လဲၣ်မ့ၢ်မး, ဝဲဒၣ်ဘျၢၣ်ကစၢ်န့ၢ်တန့ၢ်နၤဧၢ, ဒီးပှၤတဲအီၤတၢ်တဲအီၤတၢ်ဖု, တမံၤမံၤဒီး ပမ့ၢ်က့ၤလီၤဒီး ပပာ်တ့ၢ်ညါကဲန့ၣ်တသ့ယဲဘၣ်. မ့ၢ်အိၣ်ဒီးပအိၣ်ဒ်သိးသိးလီၤတဲဝဲဒၣ်, ပမ့ၢ်ဘၣ်မၤစၢၤနၤစုထံးခီၣ်ထံးဒီး တသ့ဖဲသ့ဒီး ပကမၤစၢၤယါနၤ. ပှၤတဲန့ၣ်ဒ်အံၤ ပှၤတဲဒ်န့ၣ်န့ၣ် ဖုသးပှၢ်ကနၣ်ဃီဃဲၤဃဲၤ ကဲကဲကဲတၢ်လံ. တမံၤမံၤမံၤဒီး ဖုဒုးတပာ်ဒ့ၣ်ပာ်ကမၣ်တသုနီတဂၤဘၣ်ဖုတဲ. တမံၤခါန့ၣ် ကဲမ့ၢ်န့ၣ် ပက့ၤလီၤကၠီလၢဒူပူၤသဝီပူၤဃီ မုၢ်ပီထူလိာ်သီဒီး, အဃိန့ၣ်လၢမုၢ်ဘၣ်မုၢ်ကလီၤနုာ်မး ပကဟဲအိၣ်ဖှိၣ်ရိဖှိၣ်ပှၤကညီလၢမ့ၢ်ဘၣ်သးဟဲထံၣ်ဘၣ်သးဟဲကွၢ်န့ၣ် သုဟဲသ့တၢ်တဲအီၤ. တဲကတၢၢ်န့ၣ် တၢ်တဲဝဲတဝီသးပှၢ်န့ၣ် က့ၤလီၤကွဲဖုသးပှၢ်လၢအဟံၣ်န့ၣ် က့ၤတူၢ်လိာ်ခီၣ်ဆၢတၢ်န့ၣ်, ဒီးပှၤသူၣ်က့သးပှၢ်တနီၤဆ့ၣ်နီၤတဲတကိးဒီးဖုသးပှၢ်န့ၣ် တၢ်ပှဲၤတဝံတပျီၤဟဲ တၢ်တဂၤအံၤဒီးသရၣ်ဖးဒိၣ်ဒီတဂၤညါက့ၤဟဲ ပှၤအိၣ်တုၤလၢမုၢ်ဘၣ်လီၤန့ၣ် တဝီသးပှၢ်ဒံၣ်ဖိဖိမါဖီအီၣ်စူၤဝဲဒၣ်သရၣ်န့ၣ် မ့ၢ်ဖိထံဖိဝံၤလီၤဒ်န့ၣ် ပှၤတၢ်အီၣ်သကိးဝဲမ့ၤအီၣ်သကိးထံပၢၢ်တုၤလၢ မုၢ်ကလီၤယဲၢ်ဘီလၢကစၢၢ်ချၢလီၤဒီး ပှၤဒူဖိတဝီဖိန့ၣ် ပှၤန့ၣ်မုၢ်လံမုၢ်ပှၢ်တနီၤ ဖုပှၢ်တနီၤနၤဧၢ, ဟဲဟဲတုၤဖဲတဝီသးပှၢ်ဟံၣ်ဃီထံလီၤ အၢဖု ကဲကဲကဲတဲဝဲ, အံၤဒ်ဟဲအိၣ်ကၠိနၤလံတၢ်တဲအီၤ နကစးထီၣ်တၢ်ရဲၣ်တၢ်ကျဲၤစ့လီၤ. ကဲကဲကဲ မ့ၢ်န့ၣ်ခါဒ်တဖၠၣ်ဖိဘၣ်လဲၣ်လီၤတဲဝဲ. ဖုသးပှၢ်န့ၣ် ဝဲကတဲာ်ကတီၤထီၣ်ပှၤတၢၣ်ဖိမးဖိန့ၣ် လၢတဝီသးပှၢ်န့ၣ် တၢ်တဲဝဲဒၣ် ပှၤဒီးပှၤဒူဖိတဝီဖိဒီးတဝီသးပှၢ်န့ၣ် ခဲလၢာ်ခဲဆ့ကိးညါဂၤ 10 ဘျဲၣ်ညါက့ၤ, စံၣ်လီၤပၠးဖုသးပှၢ်တဂၤန့ၣ်ခံန့ၣ်, စံၣ်လီၤပၠးဖုသးပှၢ်တဂၤန့ၣ်အခံလီၤန့ၣ် တၢ်တဲဝဲထိဒီးခိၣ်လၢတဝီဃီဒီးလွဲၢ် လွဲၢ်လွဲၢ်ဖၠၣ်ဖိန့ၣ် ဘၣ်လၢလူၤဆ့မၤဆ့လံ. တုၤဖဲလူၤဆ့မၤဆ့လီၤန့ၣ် တၢ်တဲအပှၢ် အဝဲမၤဝဲဆိခံလ့နံၤခံလ့ခံန့ၣ် မၤကပြုၢ်ကပြီၤတၢ် ဖၠၣ်ဖိန့ၣ် ဖုသးပှၢ်န့ၣ် ဘုးလီၤတၢ်လၢအထၢၣ်ပူၤန့ၣ် အဝဲထုးဒီးဝဲဘၣ်ဃးလၢပနၢ်ဘ့ၣ်တဘ့ၣ်နၤဧၢ, အိၣ်တက့ဖိ တအံၣ်တလဲၢ်ဘၣ်, နဲဒိးစုညါသးဖိတက့ဖိညါက့ၤနၤ. အဝဲထုးလီၤလီၤဝဲရိးတၢ်အူတၢ်ပီနံၣ်နူနံၣ်နူ, ပှၤဒူဖိတဝီဖိကွၢ်ဒီးဖျိးတဝဲတဖု ဒီးဖုရၤဒီးဖျိး အဝဲထုးဒီးလၢပတၢ်ဟါန့ၣ်လီၤဃးလၢပနၢ်ဘ့ၣ်ဃီလဲၣ်တၢ်ဟါ, ကအ့ၣ်အီၣ်ဂဲၤလိာ်ကွဲဒုးမ့ၢ်ဝဲလဲၣ်, ဒီးဘၣ်ယၤမုၢ်ဘၣ်လီၤဒီးအီၣ်မ့ၤအီထံဝံၤလံဒီး, တပှၤဒူဖိတဝီဖိလၢကၢ်ဃၢၤအုဒီးနီၤ, ဒီးအမၤဒီးပနၢ်ဘ့ၣ်ခါဒီးကမၤမနုၤလဲၣ်, ထုကဖၣ်သးကမဲာ်ထီၣ်တၢ်, တဝီသးပှၢ်တၢ်တဲအီၤ သဲရ့ၣ်သဲရ့ၣ်, ဒီပုၢ် ဖိသၣ်လံၤသ့ၣ်, သုသီၣ်မၤပျုၤဧါလဲၣ်န့ၣ် သရၣ်ရိးတၢ်အူတၢ်ပီလံ, ခိးကွၢ်ခိၣ်ဒိဃဲၤအၢမ့ၢ်သုထးခိၣ်သ့ၣ်ရၢၢ်ဒုးမးယၤ တဝီသးပှၢ်အံၤန့ၣ်လီၤ အိၣ်ခိၣ်ဒိဃဲၤ, ယၤဖုလီၤန့ၣ်, သရၣ်ဖုသးပှၢ်န့ၣ် ရိးတၢ်အူတၢ်ပီန့ၣ် ဝံၤလံဧါဝံၤလံ, ကဝ့ၤလီၤဖဲတၢ်ပညါန့ၣ်, ကဲဒီး အဝဲကဲဒီးပနၢ်ဘ့ၣ်လၢအလဲၢ်ထီၣ်ညါယိာ်, ဝဲလဲၢ်တလဲၢ်န့ၣ် တၢ်တဲဝဲပှၤဒူဖိသဝီဖိအဂၤပှဲၤန့ၣ် မ့ၢ်စံၣ်နုာ်ဒုးကြီကူကူလၢလၢလီၤနၤဧၢ, ဟွ့, ပှၤဒူဖိသဝီမုၢ်သၣ်ချံကျိၣ်အၢအၢကၢ်ကျီဘီ ဝဲဒီးပနၢ်ဘ့ၣ်တဘ့ၣ်ဒီးမ့ၢ်အလဲၢ်ထီၣ်ယိာ်ထီၣ်တၢ်လံ ဘၣ်ယၤမုၢ်ပံၣ်လံကံဒီး အိၣ်အိၣ်ရှဲတုၤဒီး, ဘျီဒ်န့ၣ် တဝီမ့ၢ်ဖုသးပှၢ်နၤတၢ်ကဲတၢ်လံၤသ့ၣ်, တမံၤမ့ၢ်န့ၣ် တဲပိၢ်တဲအါတၢ်လၢတဂ့ၤဖုတဲ, ကဲ, လဲၤစံၣ်နုာ်ဒၣ်ဖဲ အဝဲဒၣ်ပနၢ်ဘ့ၣ်အပူၤန့ၣ်, ပနၢ်ဘ့ၣ်န့ၣ် တကဲထီၣ်ဒ်သိး close တဲဒီးနၤဧၢ, တဘျီပှၤလဲၤဆ့ၣ်နီၤဝဲတဂၤ တဂၤတဂၤန့ၣ် ဒီးပှၤဒူဖိတဝီဖိဒီးတဲတကိးတၢ်နံၣ်နူနံၣ်နူနၤဧၢ, တတဲဘၣ်အိၣ်တသ့ယဲဘၣ်နၤ ထံၣ်တၢ်လီၤတိၢ်လီၤလးကဲ, လၢအဂီၢ်တဘျီဒီး first time လီၤဒီး, အၢလီၤဒၣ်ဖု, အိၣ်အိၣ်ဒီးယနၢ်ဟူဝဲဒၣ် တၢ်လၢသရၣ်ဂ့ၤတၢ်အူတၢ်ပီန့ၣ် အအူအလိၣ်အညီဒီး, ပနၢ်ဘ့ၣ်န့ၣ် အအူလၢပှၤဟၢဖၢပူၤဒီး တဖျီခါ, ဝဲပဆ့ၣ်နီၤလၢအခီမး တဝီသးပှၢ်တၢ်တဲအီၤ သီသဲရ့ၣ် သီသဲရ့ၣ်, ဖုမ့ၢ်တဲန့ၣ်သုန့ၣ် သီသဲရ့ၣ်န့ၣ် သီသဲရ့ၣ်ခိးကွၢ်, တဘျီန့ၣ် ဖုသးပှၢ်န့ၣ်အိၣ်ခိး အိၣ်ခိး 8 နၣ်ရံၣ် 9 နၣ်ရံၣ်န့ၣ် မုၢ်ဟါတၢၢ်မုၢ်မုၢ်နီၢ်နီၢ်လီၤန့ၣ် ဖုသးပှၢ်န့ၣ်တဲဝဲကဲ, ဖိသ့ၣ်လံၤသ့ၣ်ဧၢ, ကုကုန့ၣ် တဲဝဲသးမ့ၢ်စးထီၣ်တၢ်ရဲၣ်တၢ်ကျဲၤ သုမ့ၢ်ထံၣ်တၢ်လီၤတိၢ်လီၤဆီတၢ်တမံၤတမံၤန့ၣ်, လ့ၤတက့ၤန့ၣ် တဘၣ်ထွဲထီၣ်ဖဲပနၢ်ဘ့ၣ်အချၢရ့ၣ်နီၤ, သုမ့ၢ်တအဲၣ်ဒိးသံဘၣ် သုမ့ၢ်တအဲၣ်ဒိးဘၣ်ဒိဘၣ်ထံးအီၤန့ၣ် အိၣ်ဖဲကဲလံ တဲဝဲဒၣ်, သုမ့ၢ်ထွဲထီၣ်ဘၣ်ဖုးဖဲပနၢ်တဘ့ၣ်န့ၣ် အချၢလီၤဒုန့ၣ်, သုမ့ၢ်သံမ့ၢ်ပှၢ်ဒီးသးတဟံးမူဒါဘၣ် တၢ်တဲအီၤ. ဝဲတဘျီန့ၣ် ဖုသးပှၢ်န့ၣ်တဲကတၢၢ်လီၤန့ၣ် တဝီသးပှၢ်တၢ်နၢ်ဟူန့ၣ် ဖုဖးဒိၣ်မၢလီၤနသုန့ၣ် အိၣ်ဘှံးအိၣ်ဘှီၣ်ကိးဂၤဒဲးနၢ်ဟူ တဲစိၤတဲစးတဂ့ၤ. တဲကတၢၢ်န့ၣ် ဖုသးပှၢ်န့ၣ်ဘူးလီၤကဒီးတၢ်လၢအထၢၣ်ပူၤဒီးထုးထီၣ်ဝဲဒၣ်ပနဲဃီၣ်တၢ်အူတၢ်ပီတဘိန့ၣ်, ထုးထီၣ်ဝဲဝံၤလီၤန့ၣ် မုၢ်ပှၢ်ကံန့ၣ် ရိးတၢ်အူတၢ်ပီနံၤနူနံၤနူလီၤန့ၣ် ဆီလီၤဖဲမဲာ်ညါနၤ, ဆီ ဟီလီၤဖဲမဲာ်ညါန့ၣ် တၢ်တဲဖုသးပှၢ်န့ၣ် ရအိၣ်တၢ်အူတၢ်ပီန့ၣ် နံၤနူၤ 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 ပှၢ်ရအိၣ်တၢ်အူတၢ်ပီန့ၣ် ကဘၣ်ဖဲန့ၣ်ဖၠၣ်ဖိန့ၣ် တၢ်အိၣ်မၤဘှ့ၣ်ယုၢ်လီၤနၤ. ဒီးဒူပူၤသဝီပူၤဒီး တၢ်တဲဝဲဒၣ်ဒ်သိးလၢ ထွံၣ်ဖိထီဖိတအူယူၤတမီၤတၢ်ဘၣ်နၤဧၢ တၢ်တသီၣ်တသဲဘၣ် သီၣ်ဝဲနီၢ်မၢဒံးအီၤတက့ၤဖိသီၣ်ဂီၤဖိန့ၣ် ပှၤဒူပရီဖိကနၣ်တၢ်ဃဲ ဃဲတနၢ်ဟူတၢ်လီၤတိၢ်လီၤဆီနီတမံၤလဲၣ် နဆိကမိၣ်ဝဲဒၣ်ဝဲဒၣ်. တဘျီန့ၣ် ဖုသးပှၢ်န့ၣ် ရိရိတၢ်အူတၢ်ပီတဖၠၣ်ဘျီန့ၣ် ပၢၢ်တုၤလၢရိဝဲကတၢၢ်လံဧါ ကတၢၢ်လံန့ၣ် တၢ်သီၣ်ဒီးဖဲန့ၣ် ဃီဃာ် ဃီဃာ်ဒ်သိးတၢ်ဟဲထီၣ်ဒီးလၢဟီၣ်ခိၣ်လာ်န့ၣ် ပှၤတၢ်သီၣ်တခါန့ၣ် တၢ်တဲသီၣ်ဝဲဒ်သိးမနၤကိးတချုးလၢသရၣ်ဖးဘၢတၢ်ရၤန့ၣ်သံတဘၣ်န့ၣ် ဒ်သိးပအိၣ်ဟဲထီၣ်ဆၢကတီၢ်နၤဧၢ, ဝဲပှၤဒူပရီဖိန့ၣ် သူၣ်ပိၢ်သးဝးလံ တဲအသီၣ်န့ၣ်နူန့ၣ် တၢ်သီၣ်ဒီးလံ တၢ်သီၣ်ဒီးလံ တၢ်သီၣ်တခါမ့ၢ်ပအိၣ်တခါန့ၣ် ဟဲထီၣ်လံဧါ ပအိၣ်တၢ်အံၤ တၢ်ဝံတၢ်နါန့ၣ် ပှၤတဲဒၣ်အကလါနၤဧၢ, ပှၤတဝီသးပှၢ်တဲအီၤ သဲရ့ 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 ခွါယၤ ခွါယၤ ပှၤဘျီန့ၣ် ပှၤဘၣ်ကွၢ်ဒီးဖဲတၢ်ခိၣ်တၢ်ဃၢၤတဖၠၣ်ဖိန့ၣ် ပှၤပအိၣ်သ့ၣ်န့ၣ် တၢ်တဲဘ့ၣ်ဘ့ၣ်ပြံဘၣ်နၤဧၢ, နဲဝဲဒၣ်ဖျၢၣ်ဖျၢၣ် နဲဝဲစုမုၢ်ကျၢၢ်န့ၣ် ဝ့ၢ် အိၣ်ဒီးတၢ်မဲာ်သၣ်ချံညါဂီၤဟူလီၤနၤ, ဖၠၣ်ဖိန့ၣ် ဖုသးပှၢ်န့ၣ်ချံသီၣ်လံ ဟဲပၢတၢ်လံမၢနၤနီၤ, သုသ့ၣ်ရဲၣ်န့ၣ် သုမၤသံဝဲဒၣ်ယဖိခွါန့ၣ် လၢဆူမဲာ်ကဲၤမဲာ်, မ့ၢ်တၢ်တဘျီညါန့ၣ် ယကမၤသံန့ၢ်သုလၢဆူမဲာ်ကဲၤမဲာ်ယလီၤနၤဝါ, တပျၢ်လဲၤတပျၢ်က့ၤန့ၢ်သုနီတဘ့ၣ်နီတဒုလၢၤဘၣ်နၤ, ပှၤကၠီဖိန့ၣ် တၢ်ချံသီၣ်လံ နမၤဝဲကန့ၢ်န့ၣ်ဧါ ဖၠၣ်ဖိန့ၣ် ဟဲဘူးလံ, ဟဲဘူးထီၣ်တဘူးထီၣ်, ဘူးထီၣ်ဘူးထီၣ်နီၤ, ဟဲဘူးတဖၠၣ်ဖိဘူးကတုၤလီၤန့ၣ်, ပှၤဖုသးပှၢ်န့ၣ် ဝဲအူသူၣ်လီၤဖဲစုညါသးပူၤတဖၠၣ်ဖိန့ၣ် တဆံးလီၤထံန့ၣ်, တဆံးလီၤဖဲပနဲတဘိန့ၣ် တၢ်တဲ ပှၤပနဲတဘိန့ၣ် တၢ်ပနဲလၢတၢ်အူတၢ်ပီမ့ၣ်အူဟံၣ်လီၤဒီး, ကပီၤထီၣ်ဖဲန့ၣ်မျးန့ၣ်, တဖၠၣ်ဖိလဲၤမၤကွံနၤ, လဲၤမၤဖဲန့ၣ်ဃုန့ၣ် ဝ့ၢ်တၢ်တဲကဲဒီးမ့ၣ်အူအီၣ်လဲၤဝဲဒၣ်ပအိၣ်သ့ၣ်လီၤန့ၣ် တၢ်ကိးပသူညါအီ တၢ်ကိးပသူန့ၣ် မ့ၣ်အူအီၣ်လဲၤညါတဖၠၣ်ဖိန့ၣ် သံညါကျါနၤဧၢ, တုၤလၢသံကျါန့ၣ် ဝ့ၢ်ပှၤဒူပရီဖိကွၢ် အိၣ်ဃိ စ့တဲဒီး ဝ့ၢ်ဖုတဂၤဒံးဘၣ်ဒီး ကကဲထီၣ်ဝဲတၢ်တဂ့ၤတၢ်တဝါတဂၤန့ၣ် အတၢ်ဒဲးဘးမိၢ်ပှၢ်ဒီး တဲဝဲဒၣ်, တၢ်ဒဲးဘးမိၢ်ပှၢ်ဟဲတုၤလံဒီး တၢ်တဂ့ၤတၢ်တဝါသ့ၣ်တဖၣ်ကဘၣ်ဝံၤဒီး ဖုသးပှၢ်စ့တဲ တဲပီကတၢၢ်န့ၣ် တၢ်ကလုၢ်သီၣ်လံ ဟဲ တၢ်သးပှၢ်သံ, နသးပှၢ်နကသံလီၤဒီး နဟဲမၤတ့ၢ်တၢ်ရဲၣ်တၢ်ဂ့ၢ်တၢ်ကျိၤဒၣ်ဧါ, နအိၣ်နလီၢ် နအိၣ်တမုာ်တယုၢ်န့ၣ် နအဲၣ်ဒိးသံဟီဧါ. ဖုသးပှၢ်န့ၣ် ကၠီဒီးမဲာ်သၣ်ဃဲ, ကဲ နဟဲတုၤလံမၢနၤနီၤ, နၤအံၤလီၤ နပှၤခိၣ်သ့ၣ်န့ၣ်နၤအံၤလီၤ, ဘၣ်မနုၤဃိလၢတဘၣ်မၤသံမးယဖိခွါလဲၣ်ဧါ. မၤသံသ့ဘၣ်လီၤနဖိခွါန့ၣ်, ယအိၣ်လၢယလီၢ် ယအိၣ်လၢယကျဲန့ၣ် ဆိကမိၣ်သးမ့ၢ်အိၣ်ဖျဲၣ်ဒီး ကထံၣ်ဘၣ်မုၢ်ကထံၣ်ဘၣ်လါ, ယဟးအီၣ်ဖဲပှၤထိၣ်ပှၤဆီပှၤကျိပှၤပနၢ်လီၤဒီး, ဘၣ်မနုၤဃိလၢနဖိခွါန့ၣ် တအိၣ်လၢလီၢ်ကျဲဘၣ်လဲၣ်ဧါ, ဘၣ်ဟဲမၤစိၤမၤစဲယၤန့ၣ်, ဟဲမၤစိၤမၤစဲယၤန့ၣ် ဆိကမိၣ်ယသူၣ်ဂ့ၤသးဝါန့ၣ်ဧါ, ယကဘၣ်မၤသံဝဲ, တဘျီညါအံၤနၤနာ်က့သ့ၣ် နတအိၣ်လၢလီၢ်ကျဲဘၣ်, နအဲၣ်ဒိးက့ၤပၠးနဖိခွါခံဘၢၣ်ဘၢၣ်ဒ်နမ့ၢ်ဝဲလီၤဧါ. ဖုသးပှၢ်န့ၣ်ကိၢ်လီၤဒီး, တၢ်လၢပှၤကညီလၢအဂ့ၤ တၢ်ဝံတၢ်နါလၢအဂ့ၤန့ၣ်, မ့ၢ်ကမူၤမ့ၢ်ကမၣ်ဖဲလဲၣ်န့ၣ် အဝဲသ့ၣ်န့ၣ် ဆိကမိၣ်ထံကၠီၤကွၢ်ထံဝဲဒၣ် ဘၣ်ဘှီဘၣ်က့ၤဖဲလဲၣ် ဘၣ်မၤဘၣ်က့ၤဖဲလဲၣ်. ဘၣ်ဆၣ်သနာ်က့န့ၣ် ပှၤကညီလၢအအၢအၢသီသီ တၢ်ဝံတၢ်နါလၢအအၢအၢသီသီဒ်သိးနသုသ့ၣ်တဖၣ်န့ၣ်, တၢ်ကမၣ်အိၣ်နာ်က့သ့ၣ်န့ၣ် တဘှီဘၣ်ဝဲဘၣ်. ဘၣ်ဆၣ်သနာ်က့န့ၣ် တဲပလဲၤအသး ဒ်လဲၣ်ဒ်လဲၣ်ဂ့ၤန့ၣ် မ့မ့ၢ်လၢနၤဒီး တၢ်တဟါညါယတပျဲက့ၤနၤနီတစဲးလၢၤဘၣ်. ယကစဲးက့ၤနၤလီၤတၢ်တဲအီၤ, ပာ်အိၣ်မူနၤနာ်က့တသ့လၢၤဘၣ်. ကကဲထီၣ်တၢ်ကီတၢ်ခဲတၢ်သံတၢ်ပှၢ်လၢပှၤဂုၤပှၤဂၤအဂီၢ်, နၤဒီးသးကဘၣ်မၤသံနၤ တၢ်တဟါညါအံၤ. နၤန့ၣ်တၢ်သးပှၢ်နကမၤသံဧါ. နတၢ်သ့တၢ်ဘၣ်တၢ်အူတၢ်ပီပတီၢ်တမီၢ်န့ၣ်, တမ့ၢ်လၢနမၤယကန့ၢ်ဘၣ်. ယၤပူၤန့ၣ် တၢ်ဟဲသးညါ ဖြူဖြး ဖြူဖြး, ပှၤဒူဖိတဝီဖိကွၢ်ဒီး မ့ၢ်မတၤဒုတဒုလၢနၤ တဲထီၣ်ဖဲတၢ်ခံးသူနံၣ်နူနံၣ်နူ တထံၣ်ဒီးမိၢ်လံၤ တထံၣ်ဒီးမိၢ်ပှၢ် တၢ်ဟဲထီၣ်ဖြီဖြီဖဲထံတၢၤကွၢ်ကၠိဖျါန့ၣ်, နၤလီၤ, ပံလံကံဖိမ့ၢ်တၢ်တဒုန့ၣ်ဟါ, လီၤလီၤဝဲပှၤဖိသၣ်ဖဲန့ၣ် ကအိၣ်ဒၣ်တနံၣ်, တနံၣ်ဘျဲၣ်ဘျဲၣ်ယန့ၣ်နၤဧၢ, ဟီလီၤ, နၤလီၤ, တဝီသးပှၢ်ကွၢ်အၢဒီး နၤလဲၣ်တဝဲ တၢ်ဖု နၤလီၤဖု တၢ်ခါန့ၣ် တၢ်တဲဖိသၣ်ဃ့ တၢ်တဲဖိသၣ်ဃ့, ဖိသၣ်ဃ့, ပှၤတဝီဖိကွၢ်တၢ်န့ၣ်, ဖိသၣ်ဃ့မ့ၢ်ဒ့ၣ်ဃ့ညၣ်ဃ့လီၤ တၢ်န့ၣ် တဲဘၣ်ဘၣ်လီၤနၤ လီၤဃးလၢဒ့ၣ်ကၣ်ညၣ်ကၣ်ဃ့ဝဲလဲၣ်တၢ်န့ၣ်ဖု, ပှၤကွၢ်ဒီးလီၤနံၤ ကွၢ်သၣ်ဃံပံလံကံဖိန့ၣ်, လၢန့ၣ်တဒုန့ၣ် ပှၤတဲဆူးတဲဆါနီၢ်ခိက့ၢ်ဝီၤဖိနီၤ, ဟဲ, ပှၤဒူဖိတဝီဖိသ့ၣ်, သုတၢ်ခိၣ်တဘၣ်လိၣ်သ့န့ၢ်သုကစၢ်ရ့ၣ်နီၤ, ဒၣ်ဝဲ, တစဲးဝဲဒၣ်တၢ်သးပှၢ်သံရၤမ့ၢ်ဝံၤန့ၣ်, သုပှၤဒူဖိသဝီဖိန့ၣ် ယကစဲးစကအီၣ်တုၤကအီၣ်ကလီခဲလၢာ်လီၤ. ဆိကမိၣ်သးခီၣ်ထံးခီၣ်ဘိန့ၣ် တအီၣ်တုၤအီၣ်ကလီပှၤကူပှၤကညီဘၣ်ဒီး, မ့မ့ၢ်လၢသုတၢ်ခိၣ်သ့မ့ၢ်သ့တမီၢ်အံၤဒီး တပာ်အိၣ်မူနသုနီတဂၤလၢၤဘၣ်, ကိးနသုကိးဂၤဒဲးလီၤနဟါ. ပှၤဒူဖိတဝီဖိ, တၢ်လံၤအဖီဒိၣ်, ဝဲတဃ့မ့ၢ်ဘၣ်အဝဲ, နကဲမနုၤလၢမနုၤသ့ၣ်ညါဘၣ် တဝဲဝံသးစူၤလီၤ တဝဲဖုဖါတံၢ်ဒ်တၢ်ခိၣ်ယီၢ်ကဲဖိ တဝဲမၤသံမၤပှၢ်ဖုရံၣ်, ဟဲ, စဲးခံလံ စဲးခံလံ တဝဲဒၣ်, သုတဘၣ်လိၣ်တဲအါတဲစှၤလီၤတဂ့ၤ, သုကဘၣ်သံဒီးသုကဘၣ်သံလီၤ အိၣ်ခိး, မ့ၢ်ဘၣ်လၢသုကလဲၤမး ယကမၤသံနသုကျါလဲၣ် တၢ်တဲအီၤ. ဖုသးပှၢ်တဲ ဟဲ, နတဲပှဲၤန့ၣ်ဘၣ်လံဧါ, ဟါ, နအိၣ်ကလံၤပှဲၤန့ၣ်ဘၣ်လံဧါ, မ့ၢ်ဝံၤဒီးယကယါနၤလီၤ တၢ်တဲအီၤ. နယါသူ, နယါဒ်တဲအီၤ ဘၣ်နၤမ့ၢ်ဘၣ်, မ့ၢ်နသးပှၢ်သံတမီၢ်အံၤ နကၠိဆူၣ်ကဆူၣ်ဒိးန့ၢ်ဒံးမ့ၢ်ဝဲလီၤ. တဘျီန့ၣ် ဖုသးပှၢ်ကွၢ်လီၤ နၤအံၤန့ၣ် ခီၣ်ထံးခီၣ်ဘိန့ၣ် နကဲဝဲဘျၢၣ်ကစၢ်မုၢ်ဆ့ၣ်မုၢ်ဂီၤလီၤန့ၣ်, ခဲအံၤနပီၢ်က့ၤဒီးတၢ်ယိာ် နအိၣ်ဒီးနယိာ်နပျဲၤနကၠိနကမီၤဆူၣ်ကဲး မ့ၢ်နတီၢ်ကဟးမၤသးတဘၢဘၢန့ၣ်ဒီး, တဲကတၢၢ်န့ၣ် ဖုသးပှၢ်န့ၣ် ရိးတၢ်အူတၢ်ပီလံ, လၢဖုသးပှၢ်ရိးတၢ်အူတၢ်ပီတဖျၢၣ်ဖိန့ၣ် ရိးတၢ်အူတၢ်ပီန့ၣ် ဘိကတၢၢ်လံန့ၣ်, တၢ်ဖိသၣ်တဂၤန့ၣ် တၢ်တွဲအါထီၣ်ကိးဘူးဘၣ်န့ၣ် အူလီၤညါ အူလီၤန့ၣ်, ဝ့ၢ်တၢ်တွဲဟဲလီၤမတၤဒုထံမတၤဒုနိလဲၣ်, သိကရံၣ်နၤဧၢ, ကၠီဖုန့ၣ် ဖုသးပှၢ်ရိးတၢ်အူတၢ်ပီကတၢၢ်ဖျါလၢကတၢၢ်န့ၣ် ဖးဘျဲၣ်တခ့လီၤက့ၤန့ၣ်, မ့ၣ်အူန့ၣ်လဲၤမၤညါဝူၤ, လၢလဲၤညါဝူၤန့ၣ်, တဖျၢၣ်ဖိန့ၣ် အပၢ်အိၣ်ဒီးပန့ၣ် ထူထူထူ တၢ်ဖိသၣ်န့ၣ် ဖျိးညါကျိမုၢ်ကျိမုၢ်ကျိမုၢ်ဘၣ်, ပှၤဒူဖိတဝီဖိကီၢ်ယဲ, လ့မၤယၤ ဒီးဖုသရၣ် ဖုသရၣ် တၢ်အူတၢ်ပီသရၣ်မုၢ်နီၢ်နၤ, ဒီးဖု, မၤသံက့ၤ မၤသံက့ၤ, ပှၤဒူဖိသဝီဖိန့ၣ် ကတၢၢ်လၢနၤ, ဂၤ, ဂၤ, ပှၤဟ့ၣ်ဂံၢ်ဟ့ၣ်ဘါဝဲဖုသးပှၢ်လံ, ပှၤဖျၢၣ်ဖိန့ၣ် ဖိသၣ်ဃ့န့ၣ်ဂဲၤထၢၣ်လံ, ပှၤတပျ့ၤလီၤလိၤတပျ့ၤလီၤယၤက့ၤ, စံးဒ့ဖုဖုခီၣ်ဒ့ဖုဖုဒ်သိးဖိသၣ်န့ၣ် သုတဘၣ်လိၣ်သးခုဒံးတဂ့ၤ, သုတဘၣ်လိၣ်သးခုဒံးတဂ့ၤ, တမ့ၢ်လၢသုမၤယၤကန့ၢ်ဒံးဘၣ်နီၤ. နတၢ်အူတၢ်ပီတမီၢ်န့ၣ် မ့ၢ်နပာ်လီၤသးလၢနကဲဒၣ်သရၣ်တၢ်အူတၢ်ပီဖးဒိၣ်ဒီတဂၤညါမ့ၢ်ဝဲလဲၣ် တၢ်သးပှၢ်, ဟါ, တၢ်သ့တၢ်ဘၣ်တမီၢ်အံၤလီၤ. ယအဲၣ်ဖုန့ၣ် ယအဲၣ်ဒိးစၢ်ပၠးနၤယလီၤ မ့ၢ်တၢ်အူတၢ်ပီဆူၣ်ထဲလဲၣ်တဆူၣ်ထဲလဲၣ်, မ့ၢ်တပာ်တၢ်တပဲာ်ညါ ယကမၤတပှၢ်အၢနသုဒ်နၤ. တဲကတၢၢ်န့ၣ် ပှၤဖုသးပှၢ်န့ၣ် ရိးဒီးတၢ်အူတၢ်ပီလံ, ရိးတၢ်အူတၢ်ပီဘိဘိကတၢၢ်န့ၣ် တၢ်ဖိသၣ်န့ၣ် အါထီၣ်ကီၢ်ပူၤန့ၣ် ဝဲတၢ်အံၣ်ဘၣ်, ကၠီဖုန့ၣ် အူလီၤဒီးလံ အူလီၤဒ်န့ၣ် ဖဲအပူၤန့ၣ် တၢ်ထံၣ်န့ၣ် ဒ်သိးတၢ်သွံၣ်န့ၣ် အိၣ်ညါဂီၤဃူ, ဖဲအပူၤန့ၣ် ဖုသးပှၢ်န့ၣ် တဆဲးလီၤဒီးစုလံ, လၢညါမ့ၣ်အူန့ၣ် လဲၤမၤညါဂီၤဘီ, လၢဂီၤဘီန့ၣ် ဘၣ်ဒီးဒ်သိးတၢ်ထံတၢ်သွံၣ်န့ၣ် ကၠီဖုန့ၣ် ပာ်အိၣ်လီၤလံ, ထူထူ, ထူ, အီ ပျၢ်တၢ်လၢဖုသးပှၢ်န့ၣ်, ဖဲအပူၤန့ၣ် ဖုသးပှၢ်လီၤတီၢ်ခိၣ်ညါပာ်အိၣ် ပှၤကိးလီၤမးလၢတဘျုးထံညါန့ၣ်, ပှၤဒူဖိတဝီဖိကွၢ်မဲာ်သၣ်ချံကျိၣ်တမးညါန့ၣ်, တဝဲတၢ်ဖု, တၢ်ဖု, ဝ့ၢ်နတၢ်န့ၣ်ဘၣ်ကနီၣ်လဲၣ်ဘိ, ဝ့ၢ်နတၢ်န့ၣ်တဘျုးထံတလီၤ ငါမုၢ်နတၢ်န့ၣ်, ဝ့ၢ်တဝီသးပှၢ်ကွၢ်အၢဒီး ဖုဧၢ, နတၢ်န့ၣ်ဘၣ်ဒိဖးနၤညါယၤ, ဝဲတၢ်တဒုအတိၢ်ထိးရၤလဲၣ်, တၢ်ဖိလၢဝဲသးဖိခွါဖးဘုးအၢအါမၤဝဲကဲထီၣ်ဝဲလဲၣ်နၤ, ပှၤယၤဖိန့ၣ် တၢ်ဒုန့ၣ်နံၤလံ, ဖီလီၤ, ကၠီထံသးလံဧါန့ၣ်, သုထံၣ်ယကွဲးလံဧါန့ၣ်, တဘျီညါအံၤဒီး တၢ်ပာ်အိၣ်မူအိၣ်ဂဲၤန့ၣ် သုနီတဂၤလၢၤဘၣ်, မ့ၢ်ဘၣ်စ့န့ၣ် ကစ့ကျါလီၤ, သံယဘၣ်လံ, လၢအူလီၤန့ၣ်, ပှၤလၢအူလီၤတချုးတုၤဝဲန့ၣ်, မ့ၢ်မတၤဒ်တမံၤလဲၣ်, ကၠီဖိန့ၣ်ဟဲလီၤဖျီၣ်ဝဲပှၤဒူဖိတဝီဖိန့ၣ် ဃူ, လၢဃူန့ၣ်, တၢ်သီၣ်န့ၣ် တၢ်အူဘီဒီးန့ၣ် ထူထူထူ, ဝ့ၢ်ပှၤကွၢ်ဖျီၣ် ဟဲလီၤလၢသီခါသဘ့ၣ်တဖျၢၣ်မးန့ၣ်, သီခါသဘ့ၣ်တဖျၢၣ်န့ၣ် အကသဘ့ၣ်လၢအကပိာ်မး နကွၢ်ကၠိတၢ်ချၢသ့ၣ်ဖျါလီၤမး မ့ၢ်လီၤဖျီၣ်နၤနာ်က့သ့ၣ်ဂ့ၤ တမ့ၢ်ဒီးသဘ့ၣ်မုၢ်ဆ့ၣ်မုၢ်ဘၣ် သဘ့ၣ်လၢတၢ်အူတၢ်ပီန့ၣ်, သီခါသဘ့ၣ်ဖျၢၣ်ဖျီၣ်, ဖဲအပူၤန့ၣ် လၢတၢ်ကတီၢ်ထံးန့ၣ် ပာ်လီၤလၢဖုသီခါတပၤန့ၣ်, ဖဲအပူၤန့ၣ်, ဟဲ, မၤတၢ်လီၤ ဖုငုၢ်ဟဲသူၣ်က့သးပှၢ်ဒီး ပာ်လီၤလၢဖုသီခါတပၤဖျီၣ်ဟါ, သီခါသီခါန့ၣ် ဘၣ်လီၤဒီလၢနီၢ်ကျဲန့ၣ်, ဟဲမၤတ့ၢ်တၢ်ဘၣ်တဂ့ၤသၢ တကၠိပူၤန့ၣ် ဖုသီခါနံၤ တၢ်ကမူၣ်ဘူၣ်လၢတၢ်အဲၣ်တၢ်ကွံတၢ်သူၣ်ကညီၤသးကညီၤပူၤန့ၣ် တၢ်ကွၢ်လီၤန့ၣ်, ဖိသၣ်ဧၢ, ဖိသၣ်ဧၢ, တၢ်လၢဖိသၣ်ဒီးဖိသၣ်လီၤ. တကျၢၤတၢ်ဂ့ၤတၢ်ဝါ, တကျၢၤစုစ့ၣ်စုထွဲ, တကျၢၤတၢ်အၢတၢ်သီဘၣ်. တၢ်လံၤဖုတဲ, မ့ၢ်သ့မ့ၢ်ဘၣ်န့ၣ် ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘးသ့ၣ်တဖၣ်အံၤ, တၢ်အၢတၢ်သီသ့ၣ်တဖၣ်အံၤန့ၣ် အိၣ်က့ၤလၢလီၢ်မုၢ်လီၢ်ခု, နကတိၤဘၣ်ဒီးတၢ်အဲၣ်တၢ်ကွံ, နကတိၤဘၣ်ဒီးတၢ်မုာ်တၢ်ခုၣ်, နတတိၤဘၣ်ဒီးတၢ်ခိၣ်ကၠူတၢ်ကနၣ်အ့ၣ်တၢ်အၢတၢ်သီလၢၤဘၣ်. တၢ်တဲအီၤ အိၣ်က့ၤလၢဂ့ၤလၢဝါ မၤသံပှၤကူပှၤကညီတဂ့ၤ တၢ်တဲအီၤ. နဟဲဟီၣ်ယၤဟီၣ်သရၣ်ယၤ, ယဖိဒံဖိသၣ်ယဲလီၤ, နဟဲဟီၣ်ယၤလၢသရၣ်နာ်ကသ့ၣ် တမ့ၢ်ယကနၢ်ပၢၢ်ဘၣ်နဟါ, တၢ်တဝၢ်နုာ်နၢ်ကုပူၤဘၣ်. မ့ၢ်ဝၢ်နုာ်နၢ်ကုပူၤနာ်ကသ့ၣ် တမ့ၢ်လၢယနၢ်ကပၢၢ်ဘၣ်. လဲၤဟီၣ်သရၣ်တုၤလၢသူၣ်က့သးပှၢ်လဲၣ်န့ၣ်, ကဲသးဘူၣ်သးဃါန့ၣ် အိၣ်လၢလီၢ်ကျဲန့ၣ်မ့ၢ်လီၤ နအိၣ်တမုာ်န့ၣ်, တဘၣ်လိၣ်ဟဲဟီၣ်ယၤတဂ့ၤနီၤဝဲဒၣ်. တၢ်တဝၢ်နၢ်ကုပူၤဘၣ် ယကျၢၤဘၣ်. ကကုသးဘူၣ်သးဃါ ယတယွဲဘၣ် ယကစ့ကျးထီၣ်တၢ်တဲအီၤ. ဘူၣ်သးဃါန့ၣ်ဂ့ၤမးခိၣ်နၢ်ဧၢ, ကဲ တၢ်တဲအီၤတၢ်လံၤဧၢ, နထီၣ်တၢ်တဃၣ်ညါအံၤဒီး နဘၣ်တူၢ်ဘၣ်တၢ်ခီၣ်ဘၣ်တၢ်ဖုတဲ, နကထီၣ်တဃၣ်ညါဒီး နကတၢၢ်တၢ်လၢပှၤကညီဒီးတသ့တဘၣ် ပတုာ်က့ၤအီၤ တချုးလၢတၢ်ခဲလၢာ်စဲးခံဒံးဘၣ်န့ၣ်, ခါခါအံၤန့ၣ် မ့ၢ်ဘၣ်ဃးလၢနတၢ်ဒဲးဘးမိၢ်ပှၢ်ဒီး ဟဲတုၤအိၣ်နၤဒီးဘူးထီၣ်ဘူးလီၤလံ. အံၤဒ်တမ့ၢ်တပီၢ်ယၢ်လီၤက့ၤနသးဒံးဘၣ်. နမ့ၢ်တမၤဂ့ၤထီၣ်နသးဒံးဘၣ်, နမ့ၢ်မၤတၢ်အၢတၢ်သီက့ၤကွ့ၢ်ကွ့ၢ်ဒီး တၢ်ခဲလၢာ်မ့ၢ်စဲးခံလံနဂီၢ်ဒီး နဟီၣ်နမဲာ်ထံလီၤလၢသွံၣ်နာ်ကသ့ၣ်န့ၣ် ပှၤတဂၤမးမၤစၢၤနၤတန့ၢ်ဘၣ်. တၢ်တဲအီၤဝံသးစူၤ, ဝံသးစူၤလီၤဖုလံၤ. ပှၤဒ်သးယွၤအံၤန့ၣ်ဧါ, ပှၤမၤသံယၤကန့ၢ်, န့ၢ်ဘၣ်, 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 န့ၢ်ဘၣ်. လိၣ်ကူၣ်လိၣ်ဂီၤတၢ်လၢယဂီၢ်တဂ့ၤ, ကိးဂီၤတၢ်လၢလီၢ်နဟါ, နဟါ, က့ၤ, က့ၤလၢနလီၢ်လၢကျဲန့ၣ်, က့ၤဘၣ်က့ၤဃိက့ၤဘၣ်က့ၤဝါန့ၣ် မၤဘူးမၤတ့ၢ်တဂ့ၤ, တကစဲးက့ၤပှၤဒူဖိတဝီဖိသ့ၣ်တဖၣ်ခဲလၢာ်လီၤ. ဖံဧၢ, ဖုန့ၣ် ဖုသီခါန့ၣ် အတၢ်နံၤနီၢ်ကမူၣ်ကမူၣ်ဒီးလီၤ, မၤဝဲဆှံ, တဝီသးပှၢ် ပှၤဒူဖိတဝီဖိဒီးခိၣ်ကဖီလံနၤ, ဒီးဖုသီခါဒီးပၢ်ဒီးတၢ်ဟဲပျးလၢစက့တစဲးဝဲဒီးတၢ်လီၤမၤသဒၣ်ဝဲဖဲလဲၣ်ဒၣ်ဒုး, ထွံၣ်သံဒီးလံဧါဒုး, တဝီသးပှၢ်မၤက့ၤကလီၤနၤအံၤ တၢ်ဖု တဝီသးပှၢ်တဲအီၤအၢဒီးမၤဘၣ်ယိၣ်ဘၣ်ဒီး ဖုသီခါပၢ်ဒီး အဝဲဟဲပျးလၢစက့တစဲးဖိဒီး နဒၣ်အံၤဝဲလီၤမၢ်လီၤဘၣ်ဒီး အဝဲဒုးဝဲဒၣ် တၢ်ဖိသၣ်ခရဲးငဲၤတဂၤန့ၣ်တန့ၢ်ဘၣ်ဒီးနၤန့ၣ်, ပှၤတဘျီန့ၣ် ဖုသးပှၢ်တဂၤန့ၣ် ကွၢ်ဝဲတဝီသးပှၢ်ဒီးပှၤဒူဖိတဝီဖိန့ၣ် ကဲဖိသ့ၣ်လံၤသ့ၣ် တဘၣ်လိၣ်သီၣ်သဲတဂ့ၤ, ဖုသီခါဒုးဘၣ်မနုၤ အဝဲကၤတၢ်လၢထူဘ့ၣ် ကၤတၢ်လၢယွၤဘ့ၣ်န့ၣ် အိၣ်လၢအဝဲဟီၣ်သရၣ်နဲၣ်က့ၤပှၤကျဲလီၤ. နဲၣ်က့ၤပှၤကျဲလံ ပှၤမ့ၢ်ပျးတပျး တပျးနာ်က့သ့ၣ်ဒီးမၤဝဲတဘၣ်ဘၣ်. ဘၣ်မနုၤဃိလဲၣ် ကၤလၢထူဘ့ၣ်ယွၤဘ့ၣ်န့ၣ် ကမၤသံတၢ်သးသမူဂ့ၤ ကမၤသံတဲပြဲၢ်န့ၣ်, မ့ၢ်မၤသံအီၤဖိတၢ်သးသမူ မ့ၢ်မၤသံအတဲပြဲၢ်န့ၣ် ကဲထီၣ်တၢ်ဒဲးတိၢ်တၢ်ဒဲးဘးဖးဒိၣ်ညါ. အဃိန့ၣ် တၢ်ဂ့ၢ်တၢ်ကျိၤသ့ၣ်န့ၣ် တမၤန့ၣ်ဘၣ်နီတမံၤဘၣ်. ဘၣ်ဆၣ်သနာ်က့န့ၣ် မၤစၢၤဝဲတၢ်သးသမူမ့ၢ်သ့ဒီး ကဲဘျုးကဲဘူၣ်ကဲတီၢ်ဖးဒိၣ်ညါ, တၢ်မၢကိၢ်တဂ့ၤ ခါခါအိၣ်ဒီးသီကါသပ့ၤဒီတဖျၢၣ်ညါ. ယဆိကမိၣ်ဒီး တၢ်တခရဲးငဲၤဖိပူၣ်ချ့ဒုန့ၣ်ဒု တမ့ၢ်လၢမၤဝဲဒၣ် သီကါသပ့ၤဖျၢၣ်တန့ၢ်ဘၣ် တဲကတၢၢ်န့ၣ်, တဘၣ်လိၣ်ဆိကမိၣ်ဆဲးယၤန့ၣ်နီၤ, တဘၣ်လိၣ်ဆိကမိၣ်ဒိၣ်န့ၣ်သီခါဖဲန့ၣ်တဖၣ်န့ၣ်တဂ့ၤ, သပ့ၤသပ့ၤဘှံးမ့ၢ်ဖျၢၣ်ဖျီၣ်လီၤသုကန့ၣ်လီၤဒီး ဘၣ်လီၤမၤတန့ၢ်, ခိးကွၢ်ဝဲ တဲကတၢၢ်န့ၣ် တၢ်တဒုန့ၣ် ပှၤထူးဖးသးကမဲာ်န့ၣ် ကၠီဖိန့ၣ်အူလီၤလံ ကပီၤညါလဲၤမးဂီၤဘီ ဂီၤဘီ ထူထူ ကပြုၢ်လဲၤမးဆံၣ်လါ ဆံၣ်လါ, ဟ့ၣ် ပှၤဒူဖိတဝီဖိကွၢ် အိၣ် စ့တၢၢ်နၤဝဲ, ပူၤဖျဲးလံ ပူၤဖျဲးလံ, ဘျီညါတမ့ၢ်လၢသံန့ၢ်လၢၤဘၣ်, ပှၤသူၣ်ဟဲက့ၤကလၢထီၣ်သးက့ၤကလၢက့ၤနၤ, အတၢ်ဖိသၣ်န့ၣ် ကိၢ်လီၤထီၣ်လံနၤ, အ့ဟ့ဒီးဖဲလဲၣ်နၤ သီကါသပ့ၤဖျၢၣ်, ကၠိကမီၤဆူၣ်မးဘၢၣ်ဘၢၣ်န့ၣ်မ့ၢ်ဝဲလဲၣ်နၤ, ပှၤဝဲမၤဝဲဒ်အံၤဒ်ဆူၣ်ဒီး ဒ်အံၤန့ၣ် အူလီၤဒ်န့ၣ် ပှၤပီၤလီၤညါထူဝံၤထူ ထူဝံၤထူန့ၣ်, ပှၤဝဲပှ့ၤတီၢ်တၢ်လဲၤလိာ်နၤ တၢ်အီၣ်လီၤဖဲအကိၣ်ဒ့လၢနၤ ထူတၢ်ထူတၢ်န့ၣ်, အူပြိလီၤ အူပြိန့ၣ်, ပှၤတၢ်တွဲအပာ်အိၣ်ဒီးန့ၣ် တဒီနါသီၣ်တထြၢသီၣ်တထြီညါန့ၣ်, အ့ ဖိန့ၣ်ဘူးထီၣ်ဘူးလီၤလၢ မုၢ်ကဝါထီၣ်လီၤန့ၣ်, ကွၢ်ဝဲတဝီသးပှၢ်ဒီးပှၤဒူဖိတဝီဖိ တၢ်သးပှၢ်သ့ဖိသ့ၣ်, တိၢ်နီၣ်ဃာ်နီၤ တၢ်တနၤညါသုတၢ်ဘူၣ်ဂ့ၤ, သုတသံဘၣ်ဒံးဘၣ်, ဒၣ်ဝဲ, အိၣ်တဂ့ၤသုမုၢ်နံၤခံကတၢၢ်န့ၣ် ဘူးထီၣ်နသုလံ, တဘၣ်လိၣ်သူၣ်ခုသးခုထဲန့ၣ်တဂ့ၤနၤဝါ, တဲကတၢၢ်န့ၣ် ဖးပျဲလီၤမၢ်ညါဆွံ, အလီၤမၢ်ညါဆွံန့ၣ် အိၣ်ဒီးက့ၤတဝီသးပှၢ်ဒီးပှၤဒူဖိတဝီဖိန့ၣ် ပှၤဆ့ၣ်နီၤသးဃိသးဃဲ, ဆ့ၣ်နီၤညါနံၤနူၤ နံၤနူၤ နံၤနူၤနၤ ပှၤ ဆ့ၣ်နီၤတဲတကီ ဒီးတဝီသးပှၢ်ဒီးပှၤဒူဖိန့ၣ် ကွၢ်တၢ်ဖုသးပှၢ်သရၣ်မ့ၢ်သးန့ၣ် ဒီးပျီတၢ်တဲအီၤတၢ်ဖု, အိၣ်ဝဲတၢ်တဒုအံၤ ပံလံကံဝဲဒီး အ့န့အ့ကၠိၣ်တၢ်လံ ဒ်ဝဲဒၣ်ဒူတကျါဒီးပံလံကံဖိဒီး မ့မ့ၢ်ဒီးအဝဲကညီမုၢ်ဆ့ၣ်မုၢ်ဂီၤန့ၣ် ဘၣ်သးဒဲတပျၢၤမၤသးမဲာ်သၣ်ဒ်နၤ, တၢ်မ့ၢ်ကဲတၢ်ဝံတၢ်နါယဲ ပှၤမၤဘူးဒိၣ်ဒီးဆိၣ်တၢ်လံနၤဖုတဝဲ တၢ်တဒုအကၠိဆူၣ်နၤဒ်ဝဲဒၣ်, လၢအကၠိဆူၣ်အဃိန့ၣ် အတၢ်ပာ်ဒိၣ်လိာ်သးတပျံၤပှၤညီနီတဂၤဘၣ်, သီဘူၣ်သီခါသရၣ်သမါသ့ၣ်တပျံၤဝဲဒၣ်ဘၣ် တၢ်တဲအီၤ, ဘၣ်ဆၣ်သနာ်က့ဒီး ကခိးကွၢ်စၢ်ဘၣ်ဒ် ဖံဖုသီခါတပၤန့ၣ် တဲဝဲဒၣ်လၢ တၢ်ဖိခရဲးငဲၤတဒုန့ၣ် အတၢ်ဒဲးဘးမိၢ်ပှၢ်ဒီး တၢ်ကဟဲတုၤအီၤဒီး မ့ၢ်ကဟဲတုၤစ့မီၢ်လဲၣ်, ယတၢ်ဆိကမိၣ်မ့ၢ်တကမၣ်ဘၣ်ဒီး ဖုသီခါတဲလၢဘူးတၢ်ဘူးလီၤလံဘၣ်ဒီး ခဲမုၢ်ဆ့ၣ်ခဲဂီၤ အဝဲဒၣ်မုၢ်မ့ၢ်ဝါထီၣ်ဘၣ်ဒီး ဟဲတုၤတကၠိကၠိဧါသၢ တဲဝဲဒၣ်. ပှၤတဲပိာ်ကတပဲ တၢ်ဒၣ်ခဲန့ၣ် တၢ်ဒွးကဘၣ်လၢ 7 နၣ်ရံၣ် 8 နၣ်ရံၣ်လံ, 7 နၣ်ရံၣ် 8 နၣ်ရံၣ်နာ်ကသ့ၣ် တၢ်တဲဝဲဒၣ်န့ၣ် တၢ်အၢအိၣ်မးခံးယုၢ် တထံၣ်မုၢ်မဲာ်လါမဲာ်ဘၣ်. ပှၤတဝီသးပှၢ်ဒီး ဝဲဒၣ်ကွၢ်ဃီၤတၢ်ဖုဖလီၢ်ဖုတဲဝဲဒၣ်, ဒီးပှၤဒူဖိတဝီအၢဒီးဖုဒီးနၢ်ဖျဲး, ဒီးကွၢ်လၢတၢ်ဖိစၢ်အံၤဒီး ဘၣ်ယၤကဘၣ် 7 နၣ်ရံၣ် 8 နၣ်ရံၣ်ဒီး တထံၣ်မုၢ်မဲာ်လါမဲာ်တၢ်လံ, အိၣ်မးခံးယုၢ်မးလီၤဒၣ်ယၤ ဟးထီၣ်ဘူၣ်ဝဲလဲၣ်န့ၣ် ဘၣ်အိၣ်ဖဲဒိနံၤလီၤတဲဝဲဒၣ် ပှၤမၤပ့ၢ်လၢၤဘၣ်နၤ ထွဲထီၣ်ဘူၣ်ဘၣ် ထွဲထီၣ်ဘူၣ်ဘၣ်တဲဝဲ. ဖုသးပှၢ်ကွၢ်ဃဲးဃဲးတၢ်ဝဲဒၣ် ဘၣ်ဝဲတၢ်ခရဲးငဲၤဖိဒ့ဃံညၣ်ဖိတဒုန့ၣ် အတၢ်စိတၢ်ကမီၤလီၤ. မၤခံးမုၢ်မၤခံးလါမဲာ် တၢ်တဲအီၤ, မ့ၢ်ထွဲထီၣ်ဘၣ်ဖုးဒီး ဘၣ်သ့ၣ်ဒ်စ့ဝဲလၢတၢ်ကတီၢ်ထဲးသ့ၣ်ဝံၤလီၤ. ဝ့ၢ်ဘျီန့ၣ် ဝ့ၢ်မ့ၢ်န့ၣ်ထွဲဘူၣ်လီၤဘၣ်တဲဝဲ, အိၣ်ညီလိၤအိၣ်ညီဃီၤယဲၢ်ဖဲလဲၣ် သံယမူအံၤစိၣ်ဒံးဘၣ်တဲ တဲဒၣ်ပိာ်ကတၢၢ်န့ၣ် ဒ်သိးပှၤကျီၢ်ကနူၤအသီၣ်ကျိတိကျိတိဖၠၣ်ဖိလၢ တၢ်မနုၤန့ၣ် အပၢၢ်ထီၣ်လ့ၣ်တခိၣ်န့ၣ် ဖျါသူလ့ၤ သူလ့ၤသူလ့ၤန့ၣ်, ဟ့ တဲဝဲဒၣ်, လ့ၣ်လဲၣ်နခိၣ် လ့ၣ်န့ၣ်နခိၣ် ဟ့ မတၤလ့ၣ်လီၤနၤန့ၣ်ဧါ, ဟးလၢမုၢ်တဝါလါတဝါန့ၣ်, ပှၤလ့ၣ်တခိၣ်န့ၣ် တမ့ၢ်လၢပှၤဂ့ၤပှၤဂၤယံၤဘၣ်, ဘၣ်ထီၣ်ဖဲသရၣ်ကၠီၤထဲလ့ၣ်န့ၣ် ဖးဘၢကီးန့ၣ်အိၣ်လၢတၢ်မနုၤန့ၣ်, နီၢ်လီၤလ့ၣ်တခိၣ် ကျီတီကျီတီကျီတီ ဟဲဝဲဘိးကတုၤန့ၣ် ကွၢ်တၢ်မနုၤန့ၣ် ပှၤဆ့ၣ်နီၤအိၣ်ဖဲန့ၣ်တဖှဲးနၤ ပှၤတဘျီန့ၣ် တၢ်တဲဝဲဒၣ် ဖးဘၢကီးန့ၣ် ပတုာ်ညၣ်ဖျိ ဖးဘၢကီးလၢပတုာ်ညၣ်ဖျိန့ၣ် ဖးပျဲၢ်စံၣ်လီၤနၤ, စံၣ်လီၤဒီးမ့ၢ်ကွၢ်ဒီးပှၤတဖှဲးန့ၣ်ဒီး အတၢ်ဘၣ်ဒီးက့မတၤဒုလဲၣ်နၤ, အဝဲလဲၤတကုန့ၣ် ဖျီတၢ်တဲအီၤဖါတံၢ်ဖု, သုမၤမနုၤဒၣ်န့ၣ်ဧါ, သုဆ့ၣ်နီၤအိၣ်ဖှိၣ်ရိဖှိၣ် မ့ၢ်သုတဲတကိးမတၤဒုလဲၣ်တၢ်တဲအီၤ ပှၤသဝီဖိကွၢ် ဟဲတၢ်တဲအီၤဖိဒိၣ်ဧၢ, ဟဲမၤဘိဟဲမၤတံၢ်ဝဲတဂ့ၤတၢ်တဲအီၤ, သုကျဲမ့ၢ်န့ၣ်သုလဲၤတဲဝဲဒၣ်, အိၣ်တ့ၢ်ဝဲတဂ့ၤ ခုခုဒီးသုကသံဘၣ်ဖုးဒီး, ဖးဘၢကီးကနၣ်တၢ်ဃဲးဃဲးလိာ်ညါယွၤလဲၣ်နၤ, ဒီးနသုအိၣ်ဖှိၣ်မနုၤလီၤ, ဟ့ တမ့ၢ်အိၣ်ဖှိၣ်ဘၣ်တဲဝဲဒၣ်, ခါခါဒီးတၢ်အၢတၢ်သီကဲထီၣ်သးလၢပှၤဒီး ပထွဲတၢ်တဘူၣ်ဘၣ် ပဘၣ်အိၣ်ဖဲဒီယုၢ်လီၤ, လွဲၢ်က့ၤလၢယံၤ, လွဲၢ်က့ၤလၢယံၤန့ၣ် ဖးဘၢကီးမ့ၢ်နၢ်ဟူယဲန့ၣ်ဒီး တဲဒီးစံၣ်ပျဲၤဝဲနၤဧၢ, ပှၤကိးတၢ်လၢလၢပူၤန့ၣ်, ဝဲလၢထံ, ဝဲကၠီကလံၤမုၢ် တီသူ, သုသၢန့ၣ်ဟဲလီၤလၢဘျးဝဲ ဟဲလီၤလၢဘျးဝဲတဲဝဲ, ဝဲလၢန့ၣ်သၢန့ၣ် အိၣ်လၢလၢပူၤန့ၣ် စံၣ်လီၤညါလီၤဆူးဆူး, ဖးလၢထံတၢ်တဲအီၤဖျဲၣ်ဘၢကီး, နလ့ၣ် အပ့ၤလီၤလၢတၢ်ပူၤတၢ်ကျိၤပူၤကၠိကၠိမ့ၢ်ဝဲလဲၣ်, တမ့ၢ်ဘၣ်တဲဝဲဒၣ်, ယဲ ဟဲမၤစၢၤဒူဖိတဝီဖိသ့ၣ်ရၢ်ဒ် တမ့ၢ်လၢန့ၣ်ခံဂၤသၢဂၤတထံၣ်သီကါသဘ့ဘၣ်, မ့ၢ်ပှၤဒူဖိတဝီဖိတထံၣ်သီကါသဘ့လီၤမး, တၢ်ခံဂၤသၢဂၤန့ၣ်လဲၤလီၤဖဲလဲၣ်တၢ်တဲအီၤဖုသ့ၣ်, ဖါတံၢ်သ့ၣ်, ဒီးသုဆ့ၣ်နီၤဖဲဒီယုၢ်ဖျဲၣ် တၢ်တဲအီၤထွဲထီၣ်က့ၤထီၣ်တက့ၢ်အီၤ, မၤဟ့နအိၣ်လၢကျဲဆၢပူၤတီၤယဲ ကဲထီၣ်ဝဲပှဲၤဝဲလဲၣ်နၤ, က့ၤက့ၤက့ၤ, လၢက့ၤလၢတဂၤကစၢ်ယုၢ်တဂၤကစၢ်ဃီန့ၣ် ဝဲမၢက့ၤဖျဲၣ်က့ၤန့ၣ် ပှၤဒူဖိတဝီဖိန့ၣ် တက့ၤဘၣ်ဒီးတက့ၤဘၣ်လီၤ, လ့တက့ၤလီၤနၤဧၢ, လၢန့ၣ်ခံဂၤန့ၣ် တဲလဲၤလိာ်သၢဂၤန့ၣ် တဲလဲၤလိာ်ဆီလဲၤလိာ် မၢပှၤဒူဖိတဝီဖိန့ၣ် က့ၤလၢတဂၤကစၢ်ယုၢ်တဂၤကစၢ်ဃီ ပှၤတဖှဲးန့ၣ် တက့ၤဘၣ်ဒီးတက့ၤဘၣ်နၤဧၢ, လၢအကျါန့ၣ်ကွၢ်ဒီး ဟ့, သုသ့ၣ်ရၢၣ်ဒီး သုတဘၣ်လီၢ်ဟဲဆီၣ်ဝဲတဂ့ၤ, တမ့ၢ်လၢပအီပီအငီငါဘၣ်, သုကဲဒၣ်တၢ်ယိာ်တၢ်ပျဲၤဘျၢၣ်ကစူၤဘျၢၣ်ကစၢ်န့ၣ် သုကဲထိၣ်လီၤကဲသးပှၤကညီန့ၣ် ပသ့ၣ်ညါက့ၤ, သုတမ့ၢ်ပှၤကူပှၤကညီန့ၣ် တဘၣ်လီၢ်ဟဲဆိကလဲၤဝဲတဂ့ၤတဲဝဲ သုခိၣ်နူာ်လါလၢာ် ပမ့ၢ်ထွဲထီၣ်ဖုးဖဲတၢ်ချၢဒီး သုအီၣ်ဝဲလဲၤလီၤ သုသ့ၣ်ရၢၣ်, တလိၣ်ဆီၣ်ရ့ တလိၣ်ဆီၣ်ရ့, သးပှၢ်ဒိၣ်ထီၣ်လၢညါန့ၣ် သးပှၢ်အီၣ်ဘၣ်မ့ၤဆူၣ်ဒီးသုမဲာ်ညါန့ၣ်, သုဝဲသုဖိသၣ်န့ၣ် တလိၣ်ဆီၣ်ဘၣ်ဖါတံၢ်လံ လၢန့ၣ်ခံဂၤသၢဂၤဒီး ဖဲလဲၣ်ဒီးဆီၣ်ဒီးဖါတံၢ် ဆီၣ်ဒီးမနုၤလဲၣ် တၢ်တဲအီၤဖါတံၢ်, ဒီးပမၢနသုထွဲလၢကျဲဒီး ပလဲၤဆီၣ်နၤယလဲၣ်, ဟ့, တလိၣ်အူဂ့ၤတဂ့ၤ တလိၣ်အူဂ့ၤတဂ့ၤတဲဝဲဒၣ်, က့ၤက့ၤလၢယံၤန့ၣ် မၤဘူးမၤတံၢ်ဝဲတဂ့ၤ, သုသ့ၣ်သုဟဲထိၣ်လီၤကဲသးလၢပှၤကူပှၤကညီဝံၤဒီး သုကအီၣ်ပှၤကညီသးဒၣ်န့ၣ် ဂ့ၤကျါလၢပခိၣ်နူာ်ဂ့ၤ, ခိၣ်မ့ၢ်နူာ်မ့ၢ်တဂ့ၤဝဲတသံ ဝါ, ပှၤဒူဖိတဝီဖိလၢကျါတၢ်ဘၣ်မ့ၢ်အဒီဖု ဒီးကကွၢ်လီၤဃာ်ပှၤကညီလဲၣ်နၤ, ဟ့, နကွၢ်မ့ၢ်လီၤဃာ်ပှၤကညီ ထွဲထီၣ်ထွဲထီၣ် နလဲၤထွဲထီၣ်တၢ်မဲာ်ညါထံၣ်, နမ့ၢ်တသံန့ၣ် တဲလၢတဂ့ၤဘၣ်တဲဝဲ, နမ့ၢ်သံန့ၣ် နဒဲယမဲာ်သၣ်သၢထံၣ် ယတဃၣ်ခိၣ်ဘၣ်, နကြီကမီၤ ပသံလံ ပကဒဲဒီးနမဲာ်သၣ်ဒ်လဲၣ်နၤ, လၢတၢ်ဘူၣ်ယံၤဘၣ်တဲဝဲဒၣ် နတဲတၢ်ခါ ခိၣ်က့ၤခံက့ၤတၢ်လဲၣ်နၤ, ဖးဘုကီးဒီးကတဲထီၣ်, သရၣ်ကၠီထံန့ၣ် အိၣ်လၢလ့ၣ်ပှ့ၤညါလီၤဆူ, ကဲဘုကီး တလိၣ်တဲအါတဲကဲလီၤတဂ့ၤ တဲဝဲဒၣ်, ဝါ, တဘျီန့ၣ်တၢ်တဲလၢသရၣ်ကၠီထံညီန့ၣ် ပှၤဒူဖိတဝီဖိကွၢ်လၢန့ၣ်တဂၤနၤဧၢ, ဝါ, ကွၢ်ဖိလၢသရၣ်ကၠီထံန့ၣ် သရၣ်ကၠီထံန့ၣ်ဟဲဃီၤဖြီဖြီတဘိတယံၤန့ၣ်, သရၣ်ကၠီထံန့ၣ်ရိးတၢ်အူတၢ်ပီဖဲစုညါသးပူၤန့ၣ် ရိးယၢ်ဖိန့ၣ် ကတၢၢ်လံဧါ ကတၢၢ်လံန့ၣ်, တဆ့ထီၣ်စုလၢတၢ်ပာ်ဖီန့ၣ် ဝူၤ, လၢဝူၤန့ၣ်, အုၣ်ထီၣ်က့ၤဝဲဒၣ်တၢ်မူခိၣ်ကလံၤသီၣ်ဂီၤမဲာ်သၣ်န့ၣ်, ယၢ်ဖိန့ၣ် တၢ်အၢဒံဝ့ၤ တၢ်အၢဒံဝီၤ ယၢ်ဖိန့ၣ်, မုၢ်ကပီၤလီၤညါခွ့ကၠီ, ကျါနၤကပီၤမီၤ ပှၤဒူဖိတဝၢ်မုာ်သၣ်ချံကျၢၤအိၣ်အိၣ်, ဖိဒိၣ်ဧါဒုး စ့တံၢ်ဧၢ, ကဲ သရၣ်ကၠီၤထ့န့ၣ် တဲဒၣ်ကဲမုၢ်သ့ၣ်ဖါတံၢ်သ့ၣ်, တဘျီညါဒုးမုၢ်ဝါထီၣ်တုၤလံ ထံၣ်လီၤခီၣ်ထံးလံ, တၢ်အၢတၢ်သီဒုးတအိၣ်လၢၤဘၣ်, ကဲ တဲဝဲဒၣ်က့ၤလၢတဂၤကစၢ်ယံၤတဂၤကစၢ်ဃီန့ၣ် တၢ်တဲအီၤ ပှၤမ့မ့ၢ်ဖုသးပှၢ်သရၣ်န့ၣ် ကွၢ်သရၣ်ကၠီၤထ့ဘျါကျါ ဆိကမိၣ်ထီၣ်ဝဲတၢ်လၢသးပူၤဒုး, ဝဲနတၢ်လံၤဒ်တၢ်အူတၢ်ပီဖးန့ၣ်နၤဧၢ, တၢ်မ့ၢ်မတဂၤလဲၣ်မတဂၤလီၢ်ဒုး အၢတယၤတဘၣ်ဘၣ်နၤ, ယၤဖုလီၤန့ၣ်, မ့ၢ်ဘၣ်ဃးလၢ ဖးဘိးကိးကွၢ်တၢ်ကျံးကျါကျံးကျါ ပှၤတဝီဖိကွၢ်ကဘျီဒုး ဒီး ဖိဒိၣ်, နတၢ်န့ၣ်နကဲဒီးမတၤတဂၤလဲၣ်နၤဒ်တဲ တဲဝဲဒၣ်မ့မ့ၢ်လၢသးဒုးန့ၣ် ဖးဘိးကိးဒီးတဲအီၤ ပှၤကိးသးလၢဖးဘိးကိးလီၤ, ဖးဘိးကိးလီၤ, ပှၤတကးနၤဘၣ်တဝဲသးကးလဲၣ်န့ၣ်တဂၤဟီတၢ်တဲအီၤ, သရၣ်ကၠီၤထ့တၢ်သးဝဲဒၣ်သးကကဲထီၣ်ကၠီၤသူကၠီၤဝါအရ့တဒိၣ်ဘၣ်, ခါခါန့ၣ် က့ၤဆိကၠီၤလၢတဂၤကစၢ်ယံၤတဂၤကစၢ်ဃီန့ၣ်သ့လံ, တမ့ၢ်ဘၣ်တၢ်တဲအီၤမုၢ်သ့ၣ်ဖါတံၢ်သ့ၣ်, ဖဲအံၤန့ၣ်တခွ့တခွီန့ၣ်မ့ၢ်သီခါဖၠၣ်အိၣ်တဖျၢၣ်ဖျၢၣ်ယၤသးကလဲၤထီၣ်အိၣ်ဘှံးအိၣ်သါနီတကၠိၢ်တလီၢ်မး, တဝီသးပှၢ်တၢ်တဲအီၤ တၢ်တဲအီၤဖိဒိၣ်, အံၤနလဲၤထီၣ်ကျဲတၢ်တဘိအံၤဒ်တဲ လဲၤတယံာ်တမီၢ်န့ၣ် တုၤသီခါဖၠၣ်ဖဲန့ၣ်လီၤ, အံၤဒ်ပဘၣ်က့ၤလီၤဒူပူၤသဝီပူၤဒံး ပဘၣ်က့ၤမၤန့ၢ်သီခါဆိမနၤဆိဒံး ဘၣ်လဲၤထီၣ်ဆၢဆိယဲ ဂုာ်န့ၣ် ပကဘၣ်လဲၤထီၣ်လၢဖၠၣ်ယဲလီၤ တၢ်တဲအီၤ, အီမ့ၢ်ဧါ, တဲကတၢၢ်န့ၣ် တဝီသးပှၢ်ဒီးပှၤဒူဖိတဝီဖိန့ၣ် တကၢထီၣ်ခံဒီးက့ၤလီၤဖဲဒူပူၤသဝီပူၤန့ၣ်, မ့မ့ၢ်သရၣ်ကၠီၤထ့ဒီးဖိဆံဒီး ထိထီၣ်ခိၣ်လၢသီခါဖၠၣ်ဒီးလၢာ်ထီၣ်ဝဲန့ၣ်, ဖုသးပှၢ်န့ၣ် အဝဲရိးတၢ်အူတၢ်ပီနံၤနူနံၤန့ၣ် အပနၢ်ဘ့ၣ်န့ၣ်လီၤဆံးဒီးဆွဲ, လီၤဆံးဒီးန့ၣ် အတၢ်ပျးထီၣ်ဝဲသရၣ်ကၠီၤထ့ခံဒီးလဲၤထီၣ်လၢသီခါဖၠၣ်န့ၣ်နၤ, ပှၤမ့ၢ်တဝီသးပှၢ်ဒီးပှၤဒူဖိသဝီဖိန့ၣ် က့ၤလီၤတုၤဖဲဒူပူၤသဝီပူၤန့ၣ် ပှၤတၢ်ကစီၣ်ထီၣ်ဃူထီၣ်သးလီၤလံနၤ, ဝဲမုၢ်မး, သုတထံၣ်ဘၣ်စ့နၤတဝဲ ဖိဒိၣ်န့ၣ် ဒိၣ်ဘၣ်ဃီစဲတံၢ်, အိၣ်လီၤဆီဒီးမံမီၢ်ကိးဘၣ်ထါတလါ, တၢ်သ့တၢ်ဘၣ်အိၣ်မုာ်နီၢ်နၤဧၢ, အံၤမၤတ့ၢ်ဝဲညီဘၣ်လဲၣ်, အဝဲမၤဝဲသပှၢ်ကတၢၢ်န့ၣ် သီခါသပံးဖျၢၣ်န့ၣ် တလီၤမၢ်ယံၤ, မုၢ်တၢ်ကပီၤန့ၣ် ဟဲက့ၤထီၣ်ယဲ တဘၣ်လိၣ်တဲလၢၤဘၣ်နၤ, ယဖိမုၣ်မ့ၢ်အိၣ်ဒီး ယကဟ့ၣ်အီၤဒ်ယဲ, မ့ၢ်မတဂၤလဲၣ်နၤ တၢ်အူတၢ်ပီဆူၣ်တၢၢ်နၤ ပှၤတဲထီၣ်ဃူထီၣ်သးလီၤဒ်အံၤဒ်နုၤဒ်ဘၣ်ဝဲ, တဘျီန့ၣ် ပှၤဖီကရီမ့ၤဖိထံဖိနၤ ပှၤဒူဖိတဝီဖိတနီၤနီၤဒ် အဲၣ်ဒိးလဲၤထံၣ်ယဲနၤ, မ့မ့ၢ်တၢ်တဂၤလၢတဂၤလဲၣ်နၤ တဘျီန့ၣ် မ့မ့ၢ်သရၣ်ကၠီၤထ့ဒီးဖိဆံန့ၣ် ဟဲထီၣ် ဟဲထီၣ် ဟဲထီၣ်တုၤလၢ သီခါဖၠၣ်လီၤန့ၣ်, အဝဲသ့ၣ်စံၣ်လီၤလီၤဒ်လဲၤထီၣ်လၢသီခါဖၠၣ်ပူၤန့ၣ် ဖုသီခါကွၢ်နံၤအကမူၤ, ကမူၤကမူၤ, ဟဲတုၤလံမၢ်, တၢ်တဲအီၤသရၣ်ကၠီၤထ့ တၢ်လံၤတကးဖိဧၢ ဟဲတုၤလံမၢ်, ဟဲတုၤလံ တၢ်တဲအီၤတၢ်ဖု, ဖုသီခါ, အဃိန့ၣ်ဒီး ဆိကမိၣ်သးဒီး ကဟဲအိၣ်ဘှံးအိၣ်သါဖဲတကၠိၢ်တလီၢ်မး, တၢ်တဲအီၤဖဲနတၢ်လီၢ်တၢ်ကျဲ ကဘၣ်လဲၤတၢ်က့ၤအိၣ်တၢ်အိၣ်ဒံး ဒီးအိၣ်ဘှံးအိၣ်သါဒီးအိၣ်ဘှံးအိၣ်သါယါ, တၢ်တဲအီၤတၢ်လံၤဧၢ, တၢ်မၤဘၣ်ဆၣ်သနာ်က့ဒ် ဒူဖိသဝီဖိဒီးခးဒ်လီၤဘၣ်တၢ်ကီတၢ်ခဲနၤ အဝဲသ့ၣ်သ့ၣ်န့ၣ်, ပှၤတဲကတၢၢ်န့ၣ် ပှၤဒူဖိသဝီဖိန့ၣ် ပှၤဟဲထီၣ်ညါဒီဒူၣ်ဒီထၢ ဒီးမ့ၤဖိထံဖိနၤ, ပှၤလၢအကျါန့ၣ် ပှၤမိၢ်ဒၢတၢ်န့ၣ်ဒီး အမံၤပှၢ်ပိာ်မုၣ်ဒီးအဝၤန့ၣ် ဟဲထီၣ်ယံလီၤ, ဟဲထီၣ်ကၠီဝဲဒၣ်သီခါစိန့ၣ် မ့ၤခိၣ်ထံခိၣ်န့ၣ် ဟဲထီၣ်တုၤလီၤန့ၣ် တဘျီန့ၣ်တုၤလၢသီခါန့ၣ် ပၢဆိဝံၤလီၤဒီး သရၣ်ကၠီၤထ့အဖိဆံဒီး ပှၤဒူဖိသဝီဖိန့ၣ် အီၣ်သကိးမ့ၤအီၣ်သကိးထံန့ၣ်, ပှၤဖံးဖိန့ၣ် ဖုသီခါတဲလီၤဒ်ကဲ တကးမုၢ်ပှၢ်တကးဖိပှၢ် တဲဝဲဒၣ်ကနၣ်လဲၣ်ကိးဂၤဒဲး, ကခါန့ၣ် မ့ၢ်ဘၣ်ဃးလၢတၢ်လံၤဖိတဂၤအံၤန့ၣ် ပှၤကိးမံၤလၢသရၣ်ကၠီၤထ့, သရၣ်ကၠီၤထ့တဲဝဲဒၣ် သရၣ်ကၠီၤထ့အီၤ, ဝဲ ဒူဖိသဝီဖိသ့ၣ် တၢ်တဂၤလီၤ တၢ်တဂၤလီၤတဲဝဲ, ဘၣ်လၢသရၣ်ကၠီၤထ့အီၤမၢ်, ဖဲကက့ၤလီၤတဲသုဖဲဒူပူၤသဝီပူၤန့ၣ် သုတထံၣ်ဧါ, ဖဲဟဲမၤကၠီၤန့ၣ် တၢ်တဂၤအံၤလီၤ, မ့ၢ်အီၤ, ဝံၤမုၣ်ကနီၤသ့ၣ်န့ၣ် ကွၢ်ထံမးသရၣ်ကၠီၤထ့တဂၤ, တဂၤတဂၤနၤ, မ့ၢ်လၢဖိသၣ်ခွါသ့ၣ်ဒီးကွၢ်လၢနီၣ်ဂံၢ်ဒီးဒ့မုၣ်ဆံးဘျါ, ဘျါဘျါဘျါနၤ အပှၤ, သရၣ်ကၠီၤထ့ကွၢ်တၢ်ကျံၤကျါကျံၤကျါ တတဲတၢ်နီတကၠိၢ်ဘၣ်, ကဲ ဖုသီခါန့ၣ်တဲထီၣ်ဒီးလံ, မ့ၢ်ဘၣ်ဃးလၢတၢ်တဂ့ၤတၢ်တဝါလၢ ဟဲမၤတၢထီၣ်တၢလီၤတၢ်ဖဲဒူပူၤဖဲသဝီပူၤသ့ၣ်တဖၣ်အံၤန့ၣ်, ခါခါဒီးတၢ်ဒဲးဘးမိၢ်ပှၢ်ဒုးဟဲတုၤအီၤလံ, ပှၤမ့မ့ၢ်လၢဖုသးပှၢ်န့ၣ် ကွၢ်ဃီၤဃဲ ဆိကမိၣ်ထီၣ်တၢ်လီၤသးပူၤ အီၤ သရၣ်ကၠီၤထ့, သရၣ်ကၠီၤထ့နၤ, သရၣ်ကၠီၤထ့ဒုးနၢ်ဟူဘၣ်လၢအမံၤအသၣ်လီၤ. အကစူၤကစၢ်ဒီးထံၣ်ဘၣ်နီတဘျီဘျီဒီးဘၣ်, အတၢ်ကၠိတၢ်ကမီၤဒီးနၢ်ဟူဘၣ်အဂ့ၢ်အကျိၤဒီး ပှၢ်ကၠိဆူၣ်အတဆိန့ၣ်, တၢ်ဝံတၢ်နါတနီၤနီၤမးန့ၣ် ကးဘူးတဘူၣ်ဘၣ်, မ့ၢ်ကးဘူးမ့ၢ်အဲၣ်ဒိးစီဂံၢ်စါဘါန့ၣ် ကဲထီၣ်ကိးထံၣ်လွဲၢ်ကိးထံၣ်တဒုမးတလိၤဘၣ်နၤဧၢ တၢ်ဖိလဲၣ်ဝဲ သးပလၢၢ်ဘၣ်ပှၤဝဲတၢ်ကၠိတၢ်ကမီၤဒီး မ့ၢ်ဘၣ်ထိၣ်သတြီၤဒီးသးဒီး, တၢ်သ့တၢ်ဘၣ်နထိၣ်သတြီၤတသ့ဘၣ်, မ့ၢ်ထိၣ်သတြီၤဒီးကဲဒၣ်တၢ်မဲာ်ဆှးဟီၣ်ကၢ်တခါလီၤနၤဧၢ. ဖုသးပှၢ်န့ၣ်နံၤဒီးကမူၣ်မူၣ်ကျဲၤလၢကျဲၤခိၣ်ကျဲၤကျဲၤ မ့ၢ်တဘျီညါဒီး တၢ်တဒုန့ၣ်တၢ်မၤကဘၣ်ဝံၤလီၤ. ဒီးပှၤဒူဖိတဝီဖိတဲကဲကဲတၢ်တဲအီၤဖိဒိၣ်သရၣ်ကၠီၤထ့အီၤ အပှၤထံၣ်ဘၣ်နၤဒီး ပှၤ Nice to meet you လီၤ. ဝဲဒၣ်တွံၢ်ယသးဝါသးဘၣ်ဒဲး ဖိဒိၣ်ဧၢ, ပှၤပှၤပှၤ နအီၣ်ဃူဝဲလၢနမံၤနသၣ်လီၤ. တၢ်ထံၣ်ဘၣ်နကစူၤနကစၢ်န့ၣ် ပှၢ်သူၣ်ခုသးခုတဖၣ်ညါ တၢ်တဲတသ့တဲတဘၣ်လၢၤဘၣ်နၤ. ဒီးမုၣ်ကနီၤန့ၣ်တဲတကိး နံၤနူၤနံၤနူၤ ကွၢ်သရၣ်ကၠီထံမဲာ်န့ၣ် ကမူၣ်ကမူၣ်နၤ လၢကျၢၤလၢကျၢၤလံ ကဆဲးလီၤယသး တစဲးဖိတမှဲးဖိယဲဒၣ်ဒီး လၢဖိသၣ်ခွါနာ်ကသ့ၣ် ကွၢ်သရၣ်ကၠီထံခံဘျးဒီးသၢဘျးလီၤ ကွၢ်လၢပှၤမါနၤဧၢ, အ့ဒီးမုၢ်နံၤန့ၣ် ခံဂၤစ့တၢ်ဒီးအအုးဟးတဒဲးနၤဧၢ လၢကျၢၤလၢကျၢၤမၤဝဲက့န့ၣ်က့လီၤ. ဝံသးကတၢ်တၢ် ကဲကဲကဲ, အိၣ်ဘှံးအိၣ်ဘှီၣ်ကိးဂၤဒဲး တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်န့ၣ်, ကဲတၢ်တဲအီၤတၢ်လံ, သရၣ်ကၠီထံ မၤစၢၤပှၤဒူဖိသဝီဖိထံ မၤစၢၤန့ၣ်မ့ၢ်တဲအဖုသီခါဧၢ, တၢ်ဂ့ၢ်တၢ်ကျိၤန့ၣ် ဟဲစးထီၣ်သးခီၣ်ထံးခီၣ်ဘိယလီၤတၢ်တဲအီၤ, တဲဖဲအတတီၤဘၣ်တတီၤ, တတီၤဘၣ်တတီၤန့ၣ်, တဲဝဲဒၣ်န့ၣ် တၢ်တဲဝဲဒၣ်စးထီၣ်လၢအခီၣ်ထံးဒီးတုၤလၢကတၢၢ်နၤ တုၤလၢကတၢၢ်န့ၣ် သရၣ်ကၠီထံန့ၣ်ကွၢ်ဒၣ်ဃဲဃဲ, မ့ၢ်ဘၣ်ဃးလၢဖိသၣ်ဃ့တၢ်ယိာ်တဒုန့ၣ် အိၣ်ဒၣ်ဖဲသုကျါ အိၣ်ဒၣ်ဖဲသုဒူသုတဝီလီၤမၢ် တၢ်တဲအီၤ, ဟါ, ပှၤဒူပရီပူၤန့ၣ်ကိၢ်ပီၤဒီး ဟၢ, အိၣ်ဒၣ်ဖဲပဒူပတဝီ အိၣ်ဒၣ်ဖဲပကျါလီၤ, ဟ့, မံမတဂၤတဂၤဒၣ်လဲၣ်နၤဟါ, တဲဖဲတဲဖဲယတၢ်ဖိဒိၣ်, မ့ၢ်သ့မ့ၢ်ဘၣ်ဒီးမ့ၢ်ဘၣ်နီၢ်ကံၣ်နီၢ်လဲၤ မ့ၢ်ဘၣ်စ့ဒီး ပကစ့ဒီး မုၢ်ဆါခီလံတက့ၢ်က့ၤပျံၤဒီးဘၣ်နၤဧၢ ဒ်သိးပှၤ, ဆဲးသုအီၣ်ညၣ်ဘူၣ်တုာ်ဒီးဒ်သိးပှၤ သရၣ်ကၠီထံန့ၣ် ဆ့ၣ်နီၤတဝါကံၣ်လီၤခီၣ်ဘၣ်ဘၣ်န့ၣ် ပှၤ, တၢ်မၤတချုးလၢ ဆ့ၣ်နီၤတဝါကံၣ်လီၤခီၣ်ရိးတၢ်အူတၢ်ပီဘံၣ်လီၤမဲာ်ဘၣ်န့ၣ် ကွၢ်ဖဲပှၤဒူဖိထီဖိန့ၣ် အကျါတဂၤဘၣ်တဂၤ, တဂၤဘၣ်တဂၤနၤဧၢ, ကွၢ်လၢတၢ်လီၢ်ခံကတၢၢ်န့ၣ် တၢ်မိၢ်ဒၢးတၢ် တၢ်မိၢ်ဒၢးန့ၣ် မၤသးကွၢ်တၢ်ကျံၤကျါကျံၤကျါ ဒ်သိးသူၣ်တနီၤသးတနီၤကၠိညီဧၢ, အဲၣ်ဒိးခူသူၣ် စံၣ်ခူသူၣ်လိၤလိၤ တစံၣ်ခူသူၣ်လိၤကြၢးသးလၢအဝၤကပၤဃဲ သရၣ်ကၠီထံကွၢ်လီၤကျဲကျါခိၣ်ကျဲ, တဘျီန့ၣ် သရၣ်ကၠီထံန့ၣ် ဘံၣ်တံၢ်လီၤမဲာ်သးတဖျၢၣ်ဖိန့ၣ် ထံၣ်ဝဲဒၣ်သ့ၣ်ညါဝဲဒၣ်ခဲလၢာ်လီၤ. ကဲ, တၢ်တဲအီၤမုၢ်ဂၤသ့ၣ်ဖါတံၢ်သ့ၣ်, မ့ၢ်ဘၣ်ဃးလၢဖိသၣ်ဃ့ ဘၣ်ဃးလၢဘျၢၣ်ကစၢ် အဝံအနါထီၣ် ကဲထီၣ်က့ၤတၢ်ယိာ်ထီၣ်န့ၣ် ခါခါန့ၣ် အိၣ်ဖဲသုကျါလီၤ တဲဝဲဒၣ်. ဟါ, အိၣ်ဒီးဖဲပကျါလီၤ ဒီးမတၤတဂၤလဲၣ် တၢ်တဲအီၤတၢ်လံ, စ့ပၠးဟံၣ်တဲဝဲ သရၣ်ကၠီထံဒီးမ့ၢ်တဲဒီးလၢတၢ်မိၢ်ဒၢးန့ၣ် မုၢ်မုၢ်နီၢ်နီၢ်ဒီး ပှၤမ့ၢ်ကကဲထီၣ်မ့ၢ်တၢ်တဲပိာ်တၢ်တဲအါထီၣ်ဟီ, ကဲ တဲဝဲဒၣ်အိၣ်ဖဲသုကျါသ့ၣ်တန့ၣ် တဲဝဲဒၣ်, အကစၢ်န့ၣ်တမ့ၢ်လၢတၢ်ယိာ်တၢ်ပျဲၤဘၣ်, တၢ်မ့ၢ်ဟဲလီၤအိၣ်ဖဲပှၤမိၢ်ပှၢ်ပူၤလီၤ. သရၣ်ကၠီထံန့ၣ် တဲကဒါဝဲစဲးဖိ တဲကဒါန့ၣ်သ့ၣ် ပှၤဒူဖိထီဖိတနီၤအိၣ်ဒီးခိၣ်နူာ်ဖျဲၣ်ယဲနၤဧၢ, ဟ့ၣ်, မ့ၢ်ဝဲလဲၣ်, လီၤလၢမိၢ်ပှၢ်ပူၤလံဒီး အိၣ်လၢမိၢ်ပှၢ်ပူၤဒီး တဲတဂ့ၤအီၤပှၤမိၢ်ဒၢးန့ၣ်, ဟ့ၣ်, ပှၤသုးယဲၢ်သးကၠီဒီး ပှၤကွၢ်ဖိဝဲဖဲတၢ်မိၢ်ဒၢးတၢ်န့ၣ်, ဝံၤဒီးအမံၤပှၢ်ပိာ်မုၣ်န့ၣ် မဲာ်သၣ်ချံကျိၣ်ယဲလီၤ. မ့မ့ၢ်လၢအဝၤန့ၣ် ဖီၣ်ဟုတံၢ်ဝဲအမါန့ၣ်, ပှၤသုးယဲၢ်သ့ၣ် ဟ့ၣ်, တၢ်မိၢ်ဒံၣ်တဂၤလၢ်, ဟ့ၣ်, မ့မ့ၢ်တၢ်မိၢ်ဒံၣ်တဂၤဒီး မ့ၢ်န့ၣ်ဒီး အပျၢ်လိာ်သ့ဝဲလဲၣ်နၤဧၢ မ့မ့ၢ်လၢအဝၤန့ၣ် သ့ၣ်ညါဝဲဒၣ်လၢအမါန့ၣ် ကဲမနုၤလီၤမနုၤလီၤန့ၣ် ဘၣ်မနုၤဖုသီခါတဲပၠးလၢာ်လံ, ဘၣ်ဆၣ်သနာ်က့ဒီး တအဲၣ်ဒိးတူၢ်လိာ်တၢ်နီၢ်ကီၢ်ဘၣ်, ခီဖျိလၢအဲၣ်အမါဒိၣ်အဃိဒီး မ့ၢ်မၤမံၤမံၤနီၢ်က့ အမ့ၢ်အမါန့ၣ် ကဘၣ်တၢ်ဘၣ်ဒိဘၣ်ထံးကသံကပှၢ်ဟါ, အဝၤန့ၣ်ဒီးကွၢ်ဝဲသရၣ်ကၠီထၢမံၤသးန့ၣ် ကဲတၢ်တဲအီၤ, သရၣ်ကၠီထၢ, ဟးမၤကြီကမိၢ်ယဲန့ၣ်တဂ့ၤ တဲဝဲသးမါန့ၣ်, တမ့ၢ်လၢတၢ်ယိာ်တၢ်ပျဲၤဘၣ် တဲဝဲ ကဲဒၣ်ပှၤကညီမုၢ်ဆ့ၣ်မုၢ်ဂီၤလီၤ. ပှၤဒူဖိထီဖိတၢ်တဲအီၤ ဖိဒိၣ် နတဘၣ်လိၣ်ထီၣ်ခးနမါတဂ့ၤ တဲဝဲဒၣ်, လၢနမါဃိန့ၣ် ကကုန့ၣ် တၢ်သံတၢ်ပှၢ်ကဲထီၣ်ပှၤကညီဘၣ်သံ ဒီးဆၣ်ဖိကီၢ်ဖိဘၣ်သံ, တၢ်အဲၣ်ဒီးအဲၣ်တခီတၢၢ်ကွၢ်လီၤဖဲနကစၢ်ဂီၢ်တဂ့ၤဒီး နကဘၣ်ကွၢ်လၢပှၤအါဂၤဂီၢ်ယ့ၤ, တၢ်အဲၣ်န့ၣ်အဲၣ်တခီ တဲဝဲ တမ့ၢ်တၢ်လၢအကမၣ်ဘၣ် တၢ်လၢတၢ်အဲၣ်တၢ်ကွံန့ၣ်, အဃိန့ၣ်ဒီး ဘၣ်ဆၣ်သနာ်က့ဒီး နကဘၣ်ကွၢ်လၢပှၤအါဂၤဂီၢ်သု တၢ်တဲအီၤမူအသ့ၣ်ဖါတံၢ်သ့ၣ်, သးမါဒ်သးတဲန့ၣ်သုလံ တၢ်တမ့ၢ်လၢပှၤအၢပှၤသီတၢ်ဝံတၢ်နါတၢ်ယိာ်တၢ်ပျဲၤဘၣ်. သရၣ်ကၠီထၢ တဲဝဲဒၣ် ဟးတဲကြီကဲန့ၣ်တဂ့ၤ တဲဝဲဒၣ်. သရၣ်ကၠီထၢတၢ်န့ၣ် ကဲပုၢ်ဒ့, နမါန့ၣ်ဒ်တမ့ၢ်လၢတၢ်ယိာ်တၢ်ပျဲၤဘၣ်, ဘၣ်ဆၣ်သနာ်က့န့ၣ်, မ့ၢ်ဘၣ်ဃးလၢနမါဒၢထီၣ်သီန့ၣ် တဲဝဲဒၣ် နဖိတဂၤန့ၣ်ဒုး အလီၤတဲာ်ဒ်န့ၢ်ဖးယံာ်လံ, ဘၣ်ဆၣ်သနာ်က့ နထံၣ်လၢနမါဟၢဖၢဒိၣ်ထီၣ်န့ၣ်, တမ့ၢ်လၢနဖိမုၢ်ဆ့ၣ်မုၢ်ဂီၤဒ်သိး နစဲးတၢ်ဘၣ်တ့ နသွံၣ်နထံကဲထီၣ်သးန့ၣ် တမ့ၢ်ဘၣ်. ခီဖျိနမါဟၢဖၢဒိၣ်န့ၣ်, တၢ်ယိာ်တၢ်ပျဲၤဟဲလီၤဝဲန့ၣ်အိၣ်ဒၣ်ဖဲနမါဟၢဖၢပူၤလီၤ တၢ်တဲအီၤ. ဟၢ တမ့ၢ်ဘၣ်တဲဝဲဒၣ်, တမ့ၢ်ဘၣ်တဲဝဲ ပှၤတဲလီၤန့ၣ် ပှၤဒူဖိတဝီဖိန့ၣ် ပှၤကနၣ်တလီၤညါလၢနၤဧၢ, ဒၣ်တၢ်တဲအီၤဖိဒိၣ် မၤက့န့ၣ်တဂ့ၤ, မုၢ်အတဲတံၤထဲတၢ်အံၤဒုး နအဲၣ်ဘၣ်နမါဒီးပသ့ၣ်ညါလီၤ. တဲဝဲဒၣ် ပှၤမ့ၢ်မၤသးမါသးမါမ့ၢ်သုဒုး သးဝဲဒၣ်လၢဟီၣ်ခိၣ်ချၢဒီးသးတအိၣ်မူလၢၤဘၣ်, ပှၤကညီလၢကမၤကီမၤခဲမၤအၢမၤသီသးမါဒီးသးကထီဒါတဲာ်တဲာ်လီၤနၤဧၢ. သရၣ်ကၠီထၢတဲအီၤဂ့ၤလီၤ, ပုၢ်ဒ့, နအဲၣ်နမါန့ၣ် မ့ၢ်တၢ်လၢအဘၣ်လီၤ. နဂ့ၤပှၤအံၤ ပဒံဖိဖိမါဒီး ပတအဲၣ်ဒိးလၢပှၤဟဲမၤအၢမၤသီနီတဂၤဘၣ်. ဘၣ်ဆၣ်သနာ်က့န့ၣ် ကျဲလၢအဂ့ၤကတၢၢ်န့ၣ် သးကအဲၣ်ဒိးဟ့ၣ်ပလီၢ်နၤ. မ်သးဘှီက့ၤဘၣ်န့ၣ်နမၤ တဲဝဲတချုးတၢ်ခဲလၢာ်စဲးခံတဘၣ်န့ၣ် နမ့ၢ်အဲၣ်နမါန့ၣ် မၢသးဘှီက့ၤန့ၣ်နမၤ တၢ်တဲအီၤ. ဒီးခုဒီးနဘှီဒီးယမါနီၤခုဒီး မ့ၢ်ဟဲကဲသးလၢတၢ်ဆူးတၢ်ဆါတလ့တပျၢ်ဒီး အဝဲဟၢဖၢဒိၣ်ယဲဒုး မၤဘၣ်ဝဲနၤဧၢ. ဝါ တဘျီန့ၣ် သရၣ်ကၠီၤထ့ဒီးတလိၣ်ကိၢ်တဂ့ၤ နမါန့ၣ်တသံဘၣ် သးမ့ၢ်မၤစၢၤနၤ နမ့ၢ်အဲၣ်န့ၣ် တဲကတၢၢ်န့ၣ် တၢ်တဲသရၣ်ကၠီၤထ့တချုးရိးတၢ်အူတၢ်ပီန့ၣ် ဒ်အဖိသၣ်တဂၤန့ၣ် တၢ်တဲအိၣ်ဒၣ်ဖဲအမါဟၢဖၢပူၤန့ၣ် သ့ၣ်ညါဒၣ်လၢသရၣ်ကၠီၤထ့န့ၣ် တၢ်ကဂဲၤနၤဧၢ. တအိၣ်ဖိန့ၣ် ဂဲၤပျုၢ်ဂဲၤစှၤထီၣ်ဖဲဖိသၣ်တဂၤန့ၣ် ဟၢဖၢပူၤန့ၣ် ဂဲၤပျုၢ်ပီၣ်ဒၢန့ၣ် ပှ့ၢ်ပှၤမိၢ်ဒၢန့ၣ် ကိးတကဲလၢနၤဧၢ လီၤထီၣ်ခိၣ်ညါပူၤညါ ပိာ်ဖုပှၢ် ပိာ်ဖုပှၢ်ယဝၤဧၢ မၤစၢၤယၤ ဘၣ်ဒီးယဖိကိးဖျဲၣ်လီၤဟါ ဟၢဖၢဆါရၤလံ ဟၢဖၢဆါရၤလံ. ဝ့ၢ်ဒၣ်တဲဟီၣ်ကိးပသူန့ၣ် မဲာ်ထံပျၢ်မဲာ်နိပျၢ်န့ၣ် ဝ့ၢ်ဒၣ်အဝၤကွၢ်လီၤဒီးဖီလီၤဖီလီၤ ပှၤမိၢ်ပှၢ်ဒီးဖီလီၤတၢ်န့ၣ် ဟၢဖၢဆါထီၣ်ဟါ ဝ့ၢ်န့ၣ် ဟၢဖၢန့ၣ်လဲၤမးယိးယိးဒ်သိးပှၤအိၣ်လၢပ့ၢ်ပာ်ပူၤပှၤဂီၤထီၣ်စုဂီၤထီၣ်ခီန့ၣ် ဝ့ၢ်လီၤညါယိးယၤယိးယၤ ဒီးဖိသၣ်တဂၤထိထီၣ်ပျၢၤတၢ်လံ ဂဲၤပျုၢ်လဲၤလိၤနၤဧၢ. တဘျီန့ၣ် ဝဲသရၣ်ကၠီၤထ့န့ၣ် ကွၢ်ဖးဘၢကိးဒီးဖးလၢာ်ထံန့ၣ် ကဲဘၢကိးလၢာ်ထံ နသုခံဂၤန့ၣ် တဲဝဲဒၣ် လဲၤဖီၣ်စၢၤဝဲဒၣ် ဘၣ်ဃးလၢပုၢ်ဒ့တဂၤန့ၣ်ဒံး ဖးဘၢကိးဒီးဖးလၢာ်ထံလဲၤစံၣ်တူတူတူခဲလဲၣ်လဲၣ်ခဲလဲၣ်ပုၢ်ဒ့ ဒီးကဖီၣ်စၢၤနၤဒံး ဟ့ၣ်ဒီးကၠီဧၢ တဲဝဲဒၣ် မံၤမ့ၢ်ဒီးမ့ၢ်ဖီၣ်သးမါဒီး မၤမ့ၢ်မူမ့ၢ်နီၢ်နီၤ. တဘျီန့ၣ် သရၣ်ကၠီၤထ့န့ၣ် ထုးထီၣ်ထံအူထံပီဒီးလုၢ် နဲဖဲန့ၣ်ဖဲန့ၣ်တဘိနၤဧၢ, လုၢ်တဘိန့ၣ် တမ့ၢ်လုၢ်ထမဒါအံၣ်စပရ့ဘၣ်, လုၢ်တၢ်အူတၢ်ပီဖးန့ၣ်လီၤနၤဧၢ. ကဲဘုကီၢ်အံၤ လဲၤဟ့ၣ်လီၤပုၢ်ဒ့ဒီးဟံၣ်ဒုဝဲ, မၢလူလီၤဖဲအမါကိာ်ပူၤဒီးလုၢ်တဘိန့ၣ် တမ့ၢ်လၢပျဲလ့ၤလီၤကိာ်ဘိဘၣ်နီၤ, လုၢ်ဖိတဘိန့ၣ် ခ့ခိၣ်တကိၣ်လိၣ်ဖိန့ၣ် လူလီၤထံအူထံပီဖဲအမါကိာ်ပူၤန့ၣ်, ဝဲလၢမါဂဲၤပျုၢ်လဲၤလိၤနၤ, ဂဲၤပျုၢ်ဒီးဂဲၤပျုၢ် ဂဲၤပျုၢ်ဂဲၤပျုၢ်န့ၣ် ပှၤဝဲဖီၣ်န့ၢ်မးနၤဧၢ, ပှၤမၤတံၢ်နၤဝဲန့ၣ်, ဝ့ၢ်ဂ့ၤဆိတဆိန့ၣ်, ဂဲၤပျုၢ်ဘၣ်ဒၣ်န့ၣ် ဖးဘုကီၢ်ဖးလၢထံဒီးအဝၤဘိၣ်ဘိၣ်ကဖျိးဘိၣ်ဘိၣ်ကဖျိးနၤဧၢ. ကဲ, သရၣ်ကၠီၤထ့ဒီးမ့မ့ၢ်ဒ်န့ၣ်န့ၣ်, သုယဲၢ်သးတစဲးဖိ, ဂဲၤပျုၢ်ဆၢကတီၢ်န့ၣ် ပှၤသရၣ်ကၠီၤထ့န့ၣ် ထုးဒီးဖးကမၣ်န့ၣ်, ဖးပျဲရိးတၢ်အူတၢ်ပီလံ, အိၣ်ဖှၣ်, ဆံးလိာ်မၤတၢ်ယၤ, ဝဲရိးတၢ်အူတၢ်ပီအူဝဲလၢအိၣ်ဖှၣ်အူလီၤန့ၣ် လၢန့ၣ်သၢန့ၣ် သုယဲၢ်သးန့ၣ် သရၣ်ကၠီၤထ့ကွံာ်ထီၣ်ဖးကမၣ်န့ၣ်, ဖးကမၣ်န့ၣ် လဲၤလီၤဘၢဝဲဒၣ်တၢ်မိၢ်ဒၢတဂၤန့ၣ်, ဝဲလဲၤလီၤဘၢန့ၣ်, လီၤဖျီၣ်လီၤန့ၣ် အိၣ်ညါဃ့ၢ်တံၢ်တၢ်မိၢ်ဒၢန့ၣ် ဟိတန့ၢ်လီၤဒီး, ဖျါက့ၤဖဲခိၣ်သၣ်ဃံတဖျၢၣ်န့ၣ်, ဝဲတၢ်မိၢ်ဒၢန့ၣ် ဂဲၤပျုၢ်န့ၣ် ဂဲၤပျုၢ်န့ၢ်ဒိၣ်ဒိၣ်လီၤဘၣ်, လၢန့ၣ်ခံဂၤသၢဂၤဖီၣ်န့ၣ် သရၣ်ကၠီၤထ့ကဲကဲ, မၤလၢဖၠၣ်ပူၤယတကဲထီၣ်ဘၣ်, ပကလဲၤလီၤကၠီၤလၢကီၢ်လၤဒဲဒ်တၢ်တဲအီၤ, တဘျီန့ၣ် ဖးဘုကီၢ်ဒီးဖးလၢထံဒီးအဝၤန့ၣ် ပှၤသၢန့ၣ် ကၠီထီၣ်ဝဲအမါန့ၣ်, ကၠီထီၣ်ဝဲအမါန့ၣ် တၢ်တဲလဲၤစံၣ်လီၤဖဲကီၢ်လၤဒဲန့ၣ်, လဲၤစံၣ်လီၤဖဲကီၢ်လၤဒဲလၢသရၣ်ကၠီၤထ့န့ၣ် လဲၤလီၤဝဲနၤ, မ့မ့ၢ်လၢပှၤဂုၤပှၤဂၤန့ၣ် တၢ်တဲအိၣ်ဒၣ်ဖဲဟံၣ်ပူၤန့ၣ်, အိၣ်ဒီးဖဲဟံၣ်ပူၤလီၤန့ၣ်, တပျၢ်ဖိန့ၣ်လၢမူခိၣ်န့ၣ် တၢ်အၢအိၣ်ဒီးညါခဲယုၢ်လီၤနၤ, ဝ့ၢ် ပှၤဒူပရီပူၤဒ်လီၤကမိၣ် လီၤကမၢကမၣ်နၤဧၢ, တၢ်အၢခံးလီၤဒီးလံ, တၢ်ခံးလီၤမီကီး ဒ်သိးတၢ်တခါအံၤလီၤနၤဧၢ, တၢ်တဒုးယတၢ်ကၠိထူၣ်ဒီးမး မ့ၢ်သရၣ်ကၠီၤထ့မၤကန့ၢ်လီၤယၤနၤတၢ် ဝဲတပျၢ်ဖိလီၤန့ၣ် တၢ်ဂဲၤပျုၢ်လံ သရၣ်ကၠီၤထ့ဒီးကဲပုၢ်ဒ့, လုၢ်ဖိတဘိဒီးထံအူထံပီန့ၣ် လူလီၤဖဲနမါကိာ်ပူၤန့ၣ် လူလီၤမ့ၢ်ဖျဲၣ်တၢ်တဲအီၤ, တချုးလၢတၢ်ချၢစဲးခံန့ၣ် နမါန့ၣ်ကိးတၢ်ဆူးတၢ်ဆါတကဲလၢၤဘၣ်, ကကုဒုးသးကထီၣ်တဲာ်ကသံဆိဝဲယၤနၤတၢ်ဘၢၣ်စၢၤ ဝါ တကတၢၢ်န့ၣ် အဝၤဒ်တၢ်ဃုထၢဒီးဘၣ် လၢတၢ်အဲၣ်မးမါဖးဒိၣ်န့ၣ်, မါဒ်တၢ်ခိၣ်ထီၣ်ဃံဆူၣ်ကၠီၣ်ကၠီဒီးကပၢၤထီၣ်န့ၣ်, ပိာ်မုၣ်ပှၢ်ဧၢ တူၢ်ဆါသးတစဲးဖိဝဲဒၣ်, ကၠီဖိန့ၣ် ခံခိၣ်ဒီးဝဲတလိၣ်ဖိဆံးအူန့ၣ် ပအုးနၢဖဲမါကိာ်ပူၤန့ၣ် လိထံအူထံပီန့ၣ် တၢ်သီၣ်ညါကြီကြီဖျၢၣ်ဖိန့ၣ်, အမါယုၢ်လီၤဝဲနုာ်လံဧါ နုာ်လံန့ၣ် မါကိးပသူလံ ကိးပသူန့ၣ်သ့ၣ်, မါန့ၣ်ကလုၢ်ဒီးသီၣ်ယံၤ, ဒီးသီၣ်ဒီးပှၤကညီလၢကၢ်ဃၢၤအကလုၢ်နၤဧၢ, သီၣ်ခံကထြၢနၤဧၢ, ပှၤတပျၢ်ဖိန့ၣ် သရၣ်ကၠီၤထ့န့ၣ် ရိးတၢ်အူတၢ်ပီန့ၣ် နံၤနူၤ, နံၤနူၤနံၤနူၤနၤဧၢ သရၣ်ကၠီၤထ့န့ၣ်ရိး ရိးဖျၢၣ်ဖိန့ၣ် အမါန့ၣ် အါထီၣ်ကိာ်ပူၤလံ, ကိးပသူညါ, ကိးပသူညါ ပှၤဘၣ်ဒီးတၢ်ဆူးတၢ်ဆါတူၢ်ဘၣ်တၢ်ခီၣ်ဘၣ်တၢ်ခါန့ၣ်ဒ်နတလိၣ်တဲလၢၤဘၣ်, မ့ၢ်ကဆါထဲလဲၣ်, တုၤတယာ်တဘၣ်လၢၤဘၣ်နၤ, ရိးတဖျၢၣ်ဖိတၢ်ဖိပိာ်မုၣ်န့ၣ် မိၢ်ဒၢန့ၣ်အါကိာ်ပူၤန့ၣ် ဒ်သိးလုၢ်အခံမဲာ်န့ၣ် ဖျါထီၣ်လၢဒ်သိးပျံၤတကၢးနၤ, အီၣ်ညါဘီက့ၤခါနၤ အပျံၤတဘိန့ၣ် အတၢ်ထီထီၣ်ထီထီၣ်န့ၣ် သရၣ်ကၠီၤထ့ရိးရိးန့ၣ် အတၢ်ကၠီခံန့ၣ် ဟဲက့ၤတုၤလၢသရၣ်ကၠီၤထ့ဝဲနၤ, ဟ့ၣ်, ပှၤကွၢ်ဒီးလီၤကမၢမးယဲနၤ, ဘၣ်ယၤလုၢ်မုၢ်လုၢ်ဖိတကၢးဒီး ဟဲက့ၤထီၣ်လၢပျံၤဖးထီတဘိဖျီနၤဟါ, ဝါ သရၣ်ကၠီၤထ့န့ၣ် ဖီဒီးလုၢ်မဲာ်ခံပျံၤမဲာ်ခံဘျီန့ၣ် ဖးပျဲရိးရိးရိးကိးဟဲထီၣ်ဝဲဖိသၣ်တဂၤန့ၣ်, ပှၤမါန့ၣ်အါကိာ်ပူၤန့ၣ် ကိးပသူ, ကိးပသူန့ၣ် ဒ်သိးတၢ်ဟဲသုးအသးလၢကိာ်ယူၢ်ဘိန့ၣ် ရီၤရီၤရီၤ ဖျၢၣ်ဖိန့ၣ်, ပၢၢ်ထီၣ်လၢ ဖိသၣ်ဃ့ရၤပံလံကံနၤ, ဝ့ၢ်, ပၢၢ်ထီၣ်ဒ်န့ၣ် တၢ်တဲ ပှၤဒူပရီဖိကွၢ်ဖီလီၤ, ဒီး တၢ်ဒ့ၣ်ဃ့ညၣ်ဃ့ဖိဒုဖျီ တၢ်လၢအဖိဒုန့ၣ်, မဟါကီးတကွဲးဘၣ်ယၤလီၤဃာ် ပှၤဖိသၣ်နီၢ်ဖးဒိၣ်ဒီးတနံၣ်ဖိညါက့ဒီး ခါခါဒီးက့ၤပံလံကံဒၣ်နၤန့ၣ်ဟါ, ကဘၣ်တထါထီၣ်လီၤမုၢ်နၤန့ၣ်, အိၣ်တကဟံၣ်လီၤမုၢ် သရၣ်ကၠီၤထ့တဲအတဲကဘၣ် ဖးပျဲၢ်ရူးတၢ်အုၣ်တၢ်ပီန့ၣ် တၢ်တဒုန့ၣ် ပှၤကဒံလၢဃၣ်ဃၢၤဒ်တသ့ထီၣ်ဖီတၢ်ဖးဖီလီၤဆီဒီးသရၣ်ကၠီၤထ့ပျၢ်လံၤဖီတ့ယံၤဘၣ်န့ၣ်, ဝါ တၢ်တဒုန့ၣ်, ဝါဝါသရၣ်ကၠီၤထ့မ့ၢ်, ဘီလီၤနဘၣ်အံၤမၤစိၤမၤစဲဧါန့ၣ်ဧါ, နအဲၣ်ဒိးသ့ဃီဧါ, ဝါလၢကျီလၢကျါလၢဆဲးဒူဆဲးကိးနၤ, သရၣ်ကၠီၤထ့န့ၣ်ကွၢ်တၢ်ဃဲ ဃဲဃဲကဲ တၢ်တဲအီၤဖိဒံဖိသၣ်ဧၢ, အအံၤန့ၣ် သးက့နၤတၢ်ခွဲးတၢ်ယာ်နီတဘျီ, အံၤန့ၣ်နမ့ၢ် ပီၢ်ယၢ်လီၤနသးန့ၣ် ပတုာ်မၤက့ၤအီၤတၢ်ဒဲးတိၢ်တၢ်ဒဲးဘး, မၤတၢ်အၢတၢ်သီလီၤတဂ့ၤ, တချုးလၢတၢ်ခဲလၢာ်စဲးခံဘၣ်န့ၣ်, နမ့ၢ်အၢၣ်လီၤအီလီၤနသးလၢ နကမၤက့ၤလၢတၢ်ဂ့ၤတၢ်ဝါန့ၣ် သးတမၤအၢမၤသီနၤဘၣ်, သးတဆှၢနၤလၢကျဲဂ့ၤကျဲဘၣ် လၢနလီၢ်နကျဲဘၣ်, တၢ်တဲအီၤ, ဝံသးစူၤ နကပတုာ်က့ၤဧါ. ပှၤဒ်သိးယၤဒ်ဘၣ်လီၤယဘၣ်ပတုာ်န့ၣ်, ကဲ, အံၤန့ၣ်နတၢ်ဃုထၢနီၤ, နကိးဟဲထီၣ်ယၤလံအံၤန့ၣ်, နကိးဟဲထီၣ်ယၤလံဒ်သုမ့ၢ်သံဒ်သုတဘၣ်လိၣ်ပာ်ဒ့ၣ်ပာ်ကမၣ်လၢယၤတဂ့ၤ. အိၣ်ဖိန့ၣ် ပှၤဖးပျဲၢ်ထူဖးသးကမဲာ်အီၤလံ, ကိးညါကဲ ဖိသ့ၣ်လံၤသ့ၣ်, ဟဲလီၤအ့ၣ်သံပှၤညီဖဲသ့ၣ်တဖၣ်အံၤခဲလၢာ်, ဝါ ကိးပသူလံ, ကိးပသူန့ၣ် ပှၤပျဲၢ်ဖိန့ၣ် တၢ်သီဒီးဃူဃာ်ပြူပြးပြူပြးန့ၣ် ဖဲတၢ်ခိၣ်တၢ်ဃၢၤန့ၣ်, ပှၤဘုဒူဖိထီဖိကွၢ် ပအိၣ်ပအိၣ်ပအိၣ်, ကၠိဖိန့ၣ် ပှၤဖးဘၢကိး အဝဲဒၣ်ဖးလၢၢ်ထံဒီးအဝၤန့ၣ် သုးယၢသးကၠီၣ်ဒီး, ဝ့ၢ်ပအိၣ်တဘ့ၣ်ဘ့ၣ်ဒီးပြ့ဘၣ် ဒ်သိးမနၤကီးန့ၣ် မ့ၢ်တၢ်ကျိညါဂီၤဟူ ညါပြူပြးအိၣ်ညါဘ့ၣ် 20 30 ညါန့ၣ် တစှၤက့ဘၣ် ကဲ, တၢ်ပံလံကံဖိဒ်ဃံညၣ်ဃ့ဖိဒ်န့ၣ် တဲဝဲကဲ, အအံၤဒ်န့ၣ် နမ့ၢ်တပျၢ်ယၤဘၣ်ဒီး, တၢ်ကျဲလၢယမ့ၢ်သံဒီး တၢ်မိၢ်ဒၢတၢ်ဒီးကဘၣ်သံလီၤ ဝဲသးမိၢ်တဂၤန့ၣ် ကဘၣ်က့ၤပၠးသးခံလီၤ. ဝါ သရၣ်ကၠီၤထ့ဒုးရိးတၢ်အူတၢ်ပီဃဲ, ဃဲတၢ်တဖှဲးန့ၣ် ဟဲဘူးထီၣ်ဘူးထီၣ်ကလဲၤစံၣ်တဖိဖဲတၢ်မိၢ်ဒၢန့ၣ် အဝဲဒၣ်တဲအီၤကဲ သရၣ်ကၠီၤထ့ မၤစၢၤယမါက့ၤ တဲဝဲဒၣ် မၤစၢၤယမါန့ၣ် လၢတဲကတၢၢ်န့ၣ် ပိာ်သ့ၣ်လဲၤဘိၣ်တတုၤဒီး, အသရၣ်ကၠီၤထ့အဖးကမၣ်ဖဲ ဘိၣ်ဘၢထီၣ်ဝဲဒၣ်တၢ်မိၢ်ဒံၣ်တဂၤန့ၣ်, ယဲၢ်ဖိန့ၣ် ဘှ့ၣ်အခိၣ်ဃၢၤန့ၣ်, တၢ်တဲဝဲကဲညါမ့ၣ်အူလၢ်ညါဟီ, တၢ်မိၢ်ဒၢန့ၣ်ဒုးဘၣ်ဒုးဘၣ်နီတမံၤဘၣ်, တၢ်မုၢ်လၢပအိၣ်သ့ၣ်န့ၣ် တၢ်တဲဝဲအူအီၣ်န့ၣ် ဂဲၤပျုၢ်ဖဲတၢ်ကတီၢ်ထံးန့ၣ် ဖံအဖိန့ၣ်သ့ၣ်ညါကျါ, ဝ့ၢ်, ဒ်မုၢ်ဆ့ၣ်ကွၢ်အီၤအီၤ, ဝ့ၢ်ဒီးသးကၠီၤထ့ဒီး တၢ်စိတၢ်ကမီၤဆိကမိၣ်တဘၢဘၢညါ တၢ်အူတၢ်ပီ, အန့ၣ်မးန့ၣ် ဖးကမၣ်ဒ်လီၤဒီး တမ့ၢ်ပၠးလီၤစက့လံဃၣ်ဃၢၤဒီး, ဝ့ၢ်, ကစၢ်ကျဲၤဂၤခိၣ်ကျဲၤ, ကျဲၤကျဲၤဘၣ်ဒီး ဒ်မုၢ်ဆ့ၣ်ဒ်တထံၣ်လၢအကၠီန့ၣ် ပၠးလီၤစက့နီတဘျီဘျီယံၤဘၣ်, မ့ၢ်လၢအမါဒ်ထံၣ်ဘၣ်ဝဲလံမးလၢညါန့ၣ် တၢ်မုၢ်ဒ်မုၢ်ဆ့ၣ်ဘၣ်ဒီးတထံၣ်ဘၣ်နီတဘျီ ကွၢ်ဃဲၤဝဲကၠီထံသးနၤ, ပှၤအဝဲဆိကမိၣ်ဒိၣ်ထီၣ်ကၠီလံနၤ စ့တံၢ်ဒီးသးကၠီထ့, ပှၤဘျီန့ၣ် အတၢ်အူအီၣ်လၢာ်လံ, အူအီၣ်လၢာ်လီၤန့ၣ်, ဝါ သရၣ်ကၠီထ့အီၤကဲ, အံၤဒ်ဘၣ်က့ၤလၢနကျဲၤလီၤ, နဒံၣ်နဖိနဖိနလံၤသ့ၣ်တဖၣ်ဒ်သံလၢာ်လံ တၢ်တဲအီၤ, ဖုန့ၣ် ခီဖျိလၢယတဲနၤလၢနၢ်ပူၤနၢ်တ့ၢ်တအိၣ်ဘၣ်အဃိန့ၣ် သးကဘၣ်ဆှၢနၤလၢလရာ်ပူၤလီၤ. ပှၤတၢ်တဒုန့ၣ်, ပှၤဂဲၤပျုၢ်, ကမူၣ်နမၤယၤကန့ၢ်နၤတဲဝဲ, ကၠိဖိန့ၣ် ဖးပျဲၢ်ထူဖးသးကမဲာ်န့ၣ် အူလီၤညါပျံၤန့ၣ် အူညါပျံၤမ့ၣ်အူဘိန့ၣ်, တဲဝဲဒၣ်ဒ်သိးလၢမ့ၣ်အူဘိန့ၣ် ဒ်သိးလၢမ့ၣ်အူကအီၣ်လဲၤဝဲ ပျံၤတဘိန့ၣ်ဒီး ပျံၤဘိန့ၣ် မ့ၣ်အူအီၣ်ခဲလၢာ်ဒီး အကတူၢ်ဖျဲးမး, အူဖျဲးအူန့ၣ် တၢ်တဲပျံၤတဘိန့ၣ် တမ့ၢ်ပျံၤကလီကလးဟဲ, သရၣ်ကၠီထ့မၤဝဲပျံၤတဘိန့ၣ် ဘၣ်ဃးလၢတၢ်ယိးတၢ်ပျဲၤတဲပြဲၣ်ပိာ်တဃာ် တၢ်အၢတၢ်သီတမံၤဂ့ၤတမံၤ တၢ်ဝံတၢ်ကလၤသ့ၣ်မတၤန့ၣ်, ကၠိဆူၣ်ဖျဲးဆူၣ်န့ၣ် မ့ၢ်ဘၣ်ဒီးပျံၤတၢ်အူတၢ်ပီတၢ်စိတၢ်ကမီၤတဘိန့ၣ်, ဂဲၤပျုၢ်ဃဲၣ်လီၤတန့ၢ်နီတဂၤဘၣ် သရၣ်ကၠီထ့မ့ၢ်တဃဲၣ်လီၤန့ၣ်ဒီး တဘၣ်လိၣ်မုၢ်လၢ်လၢကထူၣ်ဖျဲးအလီၢ်တဂ့ၤ. အတၢ်ဖိသၣ်တဂၤန့ၣ် ထူပှဲၤတၢ်လဲၤလူၤအူလဲၤလူၤဘၣ်တပျုာ်တဖံးဧါ ဖိလီၤကနၣ်လိၤညါလီၤဘၣ်နၤဧၢ, ပှၤတဂၤဘၣ်ဒီးအကၠိဆူၣ်န့ၣ်သးနၤ, ပှၤတဘျီန့ၣ်သ့ၣ်ညါမၤတန့ၢ်လီၤဒီး ဆဲးလီၤအီၣ်က့ၤသးလံနၤ, တၢ်တဲအီၤကၠီဧၢ ဝံသးစူၤ ဝံသးစူၤ တဲနၤ, သးမ့ၢ်တၢ်ဖိဒံဖိသၣ်လီၤ တဲဝဲ မၤအၢမၤသီသးကဲန့ၣ်တဂ့ၤ ခီဖျိလၢသးနီၢ်ဆံးသးတၢ်ဆိကမိၣ်တထီၣ်ဘးတုၤလီၤထီၣ်ဘးဘၣ်, အဃိန့ၣ် တဲသးလီၤအဲၣ်လီၤကွံမးတဘၢဘၢဒီးမၤသံသးတဂ့ၤမး တဲဝဲ နမ့ၢ်ပျၢ်သးဒ်သးက အိၣ်ဒၣ်ဝဲလၢအလီၢ်လၢကျဲန့ၣ် ကမၤက့ၤလၢတၢ်ဂ့ၤတၢ်ဝါဒၣ်ဝဲ ကၠီဧၢ ဝံသးစူၤလီၤ. သရၣ်ကၠီထ့န့ၣ်ကွၢ်ဃီၤဘျါ အပၢ်န့ၣ်တဲဝဲလၢညါခီၣ်ထံးခီၣ်ဘိန့ၣ် သရၣ်မီၤထၣ်န့ၣ်သိၣ်လိဝဲသရၣ်ကၠီထ့လၢတၢ်တဲအီၤ, တၢ်လၢတၢ်ဝံတၢ်နါတၢ်အၢတၢ်သီတကလုာ်ဂ့ၤတကလုာ်န့ၣ် နဟ့ၣ်အီၤတၢ်ခွဲးတၢ်ယာ်န့ၣ် နကဘၣ်ဟ့ၣ်အီၤတဂၤတဘျီ, ဟ့ၣ်လံမးန့ၣ် မ့ၢ်တတူၢ်လိာ်ဘၣ်န့ၣ် အဝဲသ့ၣ်သ့ၣ်န့ၣ် တဘၣ်လိၣ်ဟ့ၣ်ခံဘျီသၢဘျီလီၤတဂ့ၤ. အဃိန့ၣ် မ့ၢ်ဘၣ်စ့န့ၣ်ကဘၣ်စ့လီၤ. မ့တမ့ၢ်န့ၣ် ပှၤအါဂၤအဂီၢ်ဒီးက့ၤဒၣ်တၢ်ကီတၢ်ခဲသ့. သရၣ်ကၠီထ့ကွၢ်ထီၣ်ကဲ တၢ်တဲအီၤပုၢ်ဒီး ခီၣ်ထံးခီၣ်ဘိဒီးသးတဲနၤဝံၤလံ သးမ့ၢ်နပီၢ်ယၢ်သးနပီၢ်ယၢ်သးဘၣ်. ခါခါဒီးသးကဘၣ်ဆှၢနၤလၢကျဲကျဲဘၣ်လီၤ. ကၠီနာ်က့ နကွၢ်နာ်ကသ့ၣ်ဒီး ဆိကမိၣ်ဒိၣ်ပိာ်ခွါဂ့ၤနာ်ကသ့ၣ်ဒီး သးလၢတၢ်ဝံတၢ်နါဒီး တဂ့ၤထဲန့ၣ်တၢ်ဘၣ် တၢ်တဲအီၤ. ပှၤတဲကတၢၢ်န့ၣ် သရၣ်ကၠီထံန့ၣ် ထုးထီၣ်ဒီးလၢ ထၢၣ်ပူၤန့ၣ် ဒီတၢ်အူတၢ်ပီန့ၣ် ရိးတၢ်အူတၢ်ပီနံၣ်နူနံၣ်နူ ဖၠါဖိန့ၣ် ထူညါညါဃီဒ့လီၤညါ လၢထူလီၤထူန့ၣ် ဖဲတၢ်ခိၣ်တၢ်ဃၢၤန့ၣ် ဟီၣ်ခိၣ်ညါတရူးညါ လၢတရူးန့ၣ် သဲဘၣ်ခံက့ ခံက့န့ၣ်ကွၢ်ဒီးဂ့ၤယၤ မူလၢက့ၤညါ ဟီၣ်ဝဲတၢ်ပီၣ်သီၣ်န့ၣ် အိၣ်ဒီးပှၤခိၣ်န့ၣ် ဂဲၤပျုၢ်လဲၤလၢ ဟ့ၣ်ကၠီဧၢ ပျဲပျၢ်က့ၤယၤ ပျၢ်က့ၤယၤနၤ ဝ့ၢ်ပှၤကွၢ်မဲာ်သၣ်ချံ ဟုၣ်ဘျီထီၣ်န့ၣ်မနုၤလီၤ လၢရၤအုၣ်ဒီးသးဖဲန့ၣ်ခံက့ သရၣ်ကၠီထံန့ၣ် ယဒီးလၢရၤကစၢ်မံၤလံ ကဲ တၢ်ဒိၣ်တၢ်ထီကစၢ်လၢရၤကစၢ်ဧၢ, ကါခါဒ့မ့ၢ်ဘၣ်ဃးလၢဘျၢကစူၤဘျၢကစၢ်တၢ်ယိးတၢ်ပျဲကစၢ်ရၤအံၤ အိၣ်လၢလူပျဲၢ်ခိၣ် အိၣ်လၢဟီၣ်ခိၣ်ချၢအံၤန့ၣ် မၤအၢမၤသီတၢ်မၤသံမၤဂီၢ်တၢ်, ကါခါလၢတၢ်ဒဲးတိၢ်တၢ်ဒဲးဘးတီၢ်အဃိ လၢတၢ်တပီၢ်ယၢ်လီၤသးဘၣ်, တမၤက့ၤလၢတၢ်ဂ့ၤတၢ်ဝါအဃိန့ၣ် သးကဆၢက့ၤလၢနၤဒီး အိၣ်လၢနစုပူၤလီၤ. တၢ်တဲအီၤနကတူၢ်လိာ်လီၤမ့ၢ်ဧါ. တၢ်ကလုၢ်န့ၣ်သီထီၣ်န့ၣ်ကဲ တၢ်တဲအီၤသရၣ်ဖးဒိၣ်ကၠီထံဧၢ, ဒ်သိးနလိၣ်ဘၣ်လီၤလီၤကီန့ၣ် မ်လၢထီၣ်ပှဲၤထီၣ်တက့ၢ် ဒွဲၣ်သးကတူၢ်လိာ်ဒၣ်ဝဲ. တဲကတၢၢ်န့ၣ် သရၣ်ကၠီထံန့ၣ် တၢ်ဆ့လီၤညါ ဆွံလီၤ တဲဝဲဆွံဘျီအူလီၤ မၤဖဲဟီၣ်ခိၣ်န့ၣ် သဲၣ်ဖးဖဲန့ၣ်ခံက့ၤဂၤန့ၣ် တုၤလၢလီၤမၢ်န့ၣ် လီၤမၢ်ဝံၤလံဧါ ဝံၤလီၤန့ၣ် သရၣ်ကၠီထံန့ၣ် ထုးထီၣ်က့ၤဒီးန့ၣ် တၢ်တရူး ဟီၣ်ခိၣ်ခုၣ်ထီၣ်ဖဲန့ၣ်မျးနၤဧၢ, ပှၤဖဲန့ၣ်တဖျၢၣ်ဖိလီၤန့ၣ် တၢ်တဲအပှ့ၤ မ့ၢ်ဘၣ်ဃးလၢ တၢ်ကပူၤတၢ်ကပီၤန့ၣ် ဟဲက့ၤကပီၤနၤ, သရၣ်ကၠီထံန့ၣ် ပုၢ်န့ၣ်အပျံၤအလုၢ်အပှ့ၤအထၢၣ်ပူၤဃဲ တဘျီရိးက့ၤတၢ်အူတၢ်ပီ ကိးထီၣ်က့ၤဖးကမၣ်န့ၣ်, ဖးကမၣ်န့ၣ် တၢ်တဲဟဲက့ၤတုၤဝဲသရၣ်ကၠီထံ သရၣ်ကၠီထံန့ၣ် ဘ့ၣ်လီၤဝဲ ဘံၣ်ထီၣ်ကဒီးဖဲယီၢ်ဒ့လိၤဃဲ ဝ့ၢ်ပှၤဒူဖိတဝီဖိကွၢ်အၢအၢလၢမုၣ်ကနီၤန့ၣ် ကွၢ်ဒီးသရၣ်ကၠီထံပှၢ်န့ၣ် ပှၢ်တဖျါဆံးမဲာ်လီၤနၤဧၢ, နၤမဲာ်ကျိၣ်ယၤမဲာ်ကျိၣ် လီၤဆီဒီးဒိကိၢ်ယဘၣ် နတၢ်ကျိၣ်လံန့ၣ် ယၤတၢ်ကျိၣ်ဒိၣ်ဒံးနၤဧၢ, ပှၢ်ကွၢ်န့ၣ်လီၤကမၢကမၣ်ယဲနၤဧၢ, ဘီန့ၣ်သရၣ်ကၠီထံန့ၣ် ပှၢ်ကွၢ်တၢ်ဝၤန့ၣ် ဟဲက့ၤတူၢ်တူၢ်တူၢ် ပိာ်မုၣ်ပှၢ် ပိာ်မုၣ်ပှၢ် ကွၢ်ဒီးအမါန့ၣ် အိၣ်ဒီးဟၢဖၢဝဲကဘဲတယဲၢ် လီၤဃီမးလၢအဟၢဖၢန့ၣ် အတဒၢနီတဘျီဘျီဘၣ်န့ၣ်, ကွၢ်ဒီးမါဟၢဖၢဘဲတယဲၢ် ဖျီတဝဲ ကၠီ ရၣ်ကၠီထံ, ဒီးသးမါဟၢဖၢထီၣ်က့ၤ ဘံၣ်တၢ်ဖၠးလၢနၤဧါ, ဒီးဘၣ်ယၤမုၢ်အဒၢနၤတဝဲ သရၣ်ကၠီထံဒီးသးတဲနၤလံ, နမါန့ၣ် အဖိလီၤတဲာ်လၢအဝဲနီၢ်သးသီသီခါန့ၣ်လံ တၢ်တဲအီၤ ဖဲန့ၣ်တလါဘျဲၣ်ခံလါဖဲန့ၣ်, နီၢ်သးန့ၣ် အဖိလီၤတဲာ်လၢန့ၣ်လံ, တၢ်မ့ၢ်ဘၣ်ဆၣ်သနာ်က့ လၢတၢ်တဂ့ၤတၢ်တဝါအဃိန့ၣ် နမါန့ၣ်ဒီး အသွံၣ်ကၢ်ထံကၢ်ဘၣ်ဒီးအကၠိနံၤကၢ်နံၤအဃိန့ၣ်ဒီး တၢ်အၢတၢ်သီန့ၣ် အတၢ်ဟဲလီၤအိၣ်ဆိဘၣ်စၢၤဖဲဟၢဖၢပူၤန့ၣ်လီၤ တၢ်တဲအီၤ, အီ ယနၤဒီးသးမါတၢ်တနီၣ်သးလီၤ ကိၢ်ဒီးအံၤ ပျဲလီၤထံအူထံပီတခါအံၤ, တဲကတၢၢ်န့ၣ် အဝဲသရၣ်ကၠီထံဟဲဃီၤလီၤန့ၣ် သရၣ်ကၠီထံဟ့ၣ်လီၤဝဲထံအူထံပီန့ၣ်, ပှၤဖၠၣ်ပူၤန့ၣ် ပျဲအီလီၤဝဲအမါန့ၣ် ကြီကြီတုၤလၢ ပျဲအီလီၤဝဲအမါဝံၤန့ၣ် အမါန့ၣ်နီၣ်ထီၣ်သးနၤ, ပှၤမၤနီၣ်သးန့ၣ် ဒီမိၢ်ဝၤခံဂၤန့ၣ် ပှၢ်မံၤပှၢ်န့ၣ် ဟဲက့ၤလီၤတူၢ်တူၢ် ဖိမုၣ်နီၤ ဖိမုၣ်နီၤတဝဲ, နီၣ်သးလံမၢတဝဲ, နီၣ်သးလံမၢဒီးဖျီၣ်နၤအံၤ ပှၤတယာ်က့ၤတၢ်ခိတၢ်ခံတဘၣ်လီၤ ပှၢ်ခံဂၤသၢဂၤန့ၣ် ဘၣ်လီၤသရၣ်ကၠီထံန့ၢ်မးယလီၤ ပှၢ်ဘီန့ၣ် ပှၤဒူဖိတဝီဖိန့ၣ် ပှၢ်ပှၤဟဲလီၤဖိပှၤသူၣ်ခုသးခုန့ၣ်, ပှၢ်မ့မ့ၢ်လၢဖုသရၣ်န့ၣ်ဟဲလီၤလံ, ဟဲလီၤဟဲလီၤဘူးကတုၤဖဲသရၣ်ကၠီထံအီၤန့ၣ် ကဘၣ်လီၤသရၣ်ကၠီထံဒီး, တၢ်လံၤဧၢ ဖုကဟ့ၣ်ဒီးနၤတၢ်ယူးယီၣ်ပာ်ကဲ တၢ်တဲအီၤ, ပှၢ်သရၣ်ဘၣ်လီၤဝဲသရၣ်ကၠီထံ တၢ်တဲအီၤ ဖုဘၣ်လီၤယၤရ့ ဘၣ်လီၤယၤရ့တဝဲ, တပညါဘီၣ်ဟဲ နသူၣ်က့သးပှၢ်နဘၣ်လီၤဝဲန့ၣ်တကြၢးတဘၣ်ဘၣ် တလိၣ်ကိၢ်တဂ့ၤ တၢ်တဲအီၤတၢ်လံၤ တဘၣ်လိၣ်သူၣ်အုးသးအုးလၢနကဒဲးဘးတဖုဘၣ်, ဖုဘၣ်လီၤနၤန့ၣ် ဖုဘၣ်လီၤဘၣ်ဃးလၢတၢ်အူတၢ်ပီတၢ်ဂ့ၤတၢ်ဝါလၢအိၣ်လၢနမိၢ်ပှၢ်ပူၤသ့ၣ်န့ၣ်လီၤ ဖုဒဲး, ပှၢ်ဘျီန့ၣ် အဝဲဘၣ်လီၤဝဲသရၣ်ကၠီထံ သရၣ်ကၠီထံမၤတဘၣ် ဘၣ်လီၤဝဲဝံၤလီၤဒီး, တၢ်တဲအီၤပှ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 ၤတၢ်လံၤ, နၢ်ဟူလၢနမံၤန့ၣ်သး ပှၤတဲဝဲဒၣ်လၢ သရၣ်တၢ်အူတၢ်ပီစီၤပၤမ့ၢ်ဒၣ်နၤလီၤ တဲဝဲဒၣ်, တဒုးထံၣ်လၢမဲာ်သၣ်ချံဒီးနၤအီၤလံ တူၢ်လိာ်သပှၢ်ကတၢၢ်လီၤ ပှၤပှၤပှၤနတၢ်အူတၢ်ပီဒီးတညးဘၣ် ဖုတဲ မ့မ့ၢ်လၢဖုတၢ်ဆိကမိၣ်န့ၣ်မ့ၢ်လၢဟီၣ်ခိၣ်ချၢဒီးပှၤထိၣ်သတြီၤလီၤနၤမ့ၢ်ကန့ၢ်တဂၤဒီး ဖုတဲမးတဘၣ်လီၤ ဖုတံၢ်, ဖုတဲဝဲသးနာ်က့သ့ၣ်တဖျဲးတၢ်ဒၣ်ဘၣ်, မ့ၢ်ဘၣ်ဆၣ်သနာ်က့ မ့မ့ၢ်လၢနၤန့ၣ် ဖုဧၢ တၢ်မ့ၢ်ဘၣ်တဲတၢ်ကတိၤလၢာ်ဒီး နတၢ်အူတၢ်ပီန့ၣ်ဒီးဖးဆူညါ, တၢ်မၤတၢ်လၢသရၣ်တဂၤဒီးတဂၤဒီး ရိးတၢ်အူတၢ်ပီသ့ၣ်မတၤ, သူဝဲသ့ၣ်မတၤန့ၣ် အနံၣ်ဒီးတဂၤဒီးတဂၤန့ၣ် တဒ်သိးယဲၢ်ဘၣ်, န့ၣ်မၤဘၣ်ဃးတၢ်အူတၢ်ပီမ့ၢ်အူမတၤသ့ၣ်ရၣ်န့ၣ် ကဲဒၣ်သရၣ်ဖးဒိၣ်လၢဖးကၠိဖးဆူညါတဂၤညါ, ပတၢ်အူတၢ်ပီတဒ်သိးနာ်က့သ့ၣ်န့ၣ် မ့ၢ်ဘၣ်ဃးလၢပတၢ်ပညိၣ်တိာ်ပာ်ဒီးဒ်သိးသိးလီၤဖုဧၢ, နလံၤယၤခံဂၤန့ၣ် ပမ့ၢ်ဒၣ်ပှၤကညီလၢပမ့ၢ်ထံၣ်ပှၤလီၤဘၣ်တၢ်ကီတၢ်ခဲန့ၣ် သူၣ်အိၣ်သးအိၣ်မၤစၢၤပှၤညီန့ၣ် မ့ၢ်တၢ်လၢအဂ့ၤကတၢၢ်လီၤ တဲဝဲဖု, တဲဝဲဖု သးအဲၣ်ဒိးဃ့ညါတၢ်မၤစၢၤတမံၤမံၤကသ့လီၤယၤ, ဒီးမတၤဒုးတၢ်မၤစၢၤလဲၣ်ဖုတဲ, ဃ့သ့တဲဝဲဖုမး မ့ၢ်သ့ဒီးဖုကမၤ တဲဝဲဒၣ်သးဆိကမိၣ်သးကွၢ်နၤဒီးသရၣ်ဖးဒိၣ်ဒီတဂၤညါ, သးကမၢသးပှၤလဲၤမၤလိတၢ်အူတၢ်ပီလၢနအိၣ်မ့ၢ်နကတူၢ်လိာ်နပျဲၢ်တဂၤဒံးဧါ တၢ်တဲအီၤ လၢညါခီၣ်ထံးခီၣ်ဘိဒီးသးအိၣ်မး သးဖိခွါမှံစါသးတဂၤန့ၣ် သးဖိခွါယၢ်တဂၤန့ၣ် သးပျဲၢ်ဒီးတၢ်တဂၤန့ၣ်လီၤ. ဘၣ်ဆၣ်သနာ်က့ဒီး ပအိၣ်ကစၢ်တၢ်ယိးတၢ်ပျဲကစၢ်တၢ်မၤသံအီၤဒီး သးပျဲၢ်တအိၣ်နီတဂၤလၢၤဘၣ်, သးဆိကမိၣ်သးသးတတူၢ်လိာ်သးပျဲၢ်ဘၣ်, တၢ်မၤမ့မ့ၢ်ဘၣ်ဃးလၢနတၢ်လိၣ်ဘၣ်ဒီး သးတူၢ်လိာ်သ့ တၢ်တဲအီၤတၢ်လံၤဧၢ, ကဲ, ဒီးနကမၢနပှၤဖဲလဲၣ်တဂၤလဲၣ် လၢမၤလိတၢ်အူတၢ်ပီလၢသးအိၣ်န့ၣ်, တၢ်မၤခါခါဒီး အိၣ်ဒိၣ်ဆိဘၣ်စၢၤ ဖုဒိၣ်ဝဲသးလဲၤတၢ်မ့ၢ်ဝံၤမ့ၢ်စ့မး သးတၢ်လဲၤတၢ်က့ၤမ့ၢ်ဝံၤမး သးကမၢလဲၤလၢနအိၣ် တၢ်တဲအီၤ, နအိၣ်ဒူသဝီနဟံၣ်နဃီဖဲလဲၣ်, တဲပျးဝဲသဝီဖဲန့ၣ်ဖဲန့ၣ်, အဟံၣ်ဖဲန့ၣ်ဃီဖဲန့ၣ်ဒီးအမံၤအသၣ်ဖဲန့ၣ်ဖဲန့ၣ်, ကဲ မ့ၢ်န့ၣ်ဖုဖုလံၤ, တမံၤမ့ၢ်ဒီးဖုကက့ၤဆိထီၣ်တပဲာ်ဒီးနီၤ တၢ်တဲအီၤ, တဲကတၢၢ်န့ၣ် အဝဲက့ၤဘါလီၤဝဲဖုသီခါအူလီၤန့ၣ်, ဖုသးပှၢ်န့ၣ် တၢ်တွဲထွဲထီၣ်ခီၣ်ဒီးက့ၤဝဲလၢကစၢ်ဒူကစၢ်သဝီန့ၣ် မ့မ့ၢ်လၢပှၤဒူဖိသဝီဖိန့ၣ် တၢ်တွဲအပှၤဖဲန့ၣ်တဖျၢၣ်ဖိန့ၣ် သရၣ်ကၠီၤထံအီၤဒီး တၢ်တွဲဒၣ်ကဘၣ်လဲၤကဘၣ်က့ၤအိၣ်ဒံး, ပှၤတဘျီန့ၣ် တၢ်တွဲအဝဲသ့ၣ်န့ၣ် ကတဲာ်ကတီၤတၢ်ထၢဖိမီၤဖိလံ ဖးဘူးကီးဖးတၢ်သူဖးလၢၢ်ထံကၠီကလံၤမုၢ်န့ၣ်, တ့မုၢ်ဆ့ၣ်နီၣ်ဂံၢ်သ့ၣ်မတၤန့ၣ်, မ့မ့ၢ်လၢပှၤဒူဖိသဝီဖိဒီးတၢ်တွဲက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီက့ၤလၢကစၢ်ဒူကစၢ်သဝီန့ၣ်, ပှၤတဘျီန့ၣ် သရၣ်ကၠီၤထံလၢဖှဲးစံန့ၣ် ဘါလီၤဝဲဖုသီခါဝံၤန့ၣ် ဖုသီခါန့ၣ် ထုကဖၣ်သးကမ့ၢ်ဟ့ၣ်လီၤဝဲသ့ၣ်သ့ၣ်တၢ်ဆိၣ်ဂ့ၤဝံၤလီၤဒီး အဝဲသ့ၣ်တဖုန့ၣ် ဒၢထီၣ်ကဒီးလ့ၣ်ဒီး, ဒၢထီၣ်ကဒီးလ့ၣ်န့ၣ် ဖးဘူးကီးန့ၣ် နီၣ်ကဒီးလ့ၣ်လံ, တၢ်တဲဝဲဒၣ်တဖျၢၣ်ဖိန့ၣ် ထွဲထီၣ်ဖဲဖၠါဃၢၤန့ၣ်လီၤ. ကဲ, နီၣ်ဒီပုၢ်ဒီဝဲၢ်သု, ဘၣ်ဃးလၢသရၣ်ကၠီၤထံ, သရၣ်ကၠီၤထံနီၤနီၤ, 156 ကူာ်တကူာ်ဒီး ပကမၤပတုာ်ထီၣ်ဖဲတစဲးဖိဒီး, အဃိန့ၣ် မ့ၢ်ဘၣ်ဃးလၢသရၣ်ကၠီၤထံဒီး ကမၢလၢအပှၤလၢကလဲၤမၤလိဝဲတၢ်အူတၢ်ပီလၢဖုသရၣ်တဂၤန့ၣ် အအိၣ်ဒီး မ့ၢ်ကမၢလၢမတၤတဂၤလဲၣ်နၤနီၤ, ပကခိးကနၣ်ဒီးလၢခံတကူာ်ဒီး, တၢ်မုာ်တၢ်တဟါညါဒီး ပကမၤပတုာ်ဆိဘၣ်စၢၤဖဲလီၤ. အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ်ကမူးကမၣ်လၢသရၣ်သမါသးဘုသီခါဖိဒိၣ်ကၢ်လံၤအဖိခိၣ်မ့ၢ်ဒီးဝံသးစူၤလီၤ. တၢ်မုာ်တဘျီတခီၣ်ဒီးအိၣ်ဒီးပတဲတၢ်နာ်က့သ့ၣ် ကပၣ်သရၣ်သမါ ပာ်ဒီးသးဘုသီခါက့ၤ, တၢ်ကတိၤတၢ်တဲအိၣ်ယန့ၣ်ဒီး ပတဲယန့ၣ်လီၤ. တမ့ၢ်လၢတဲတရီတပါ သရၣ်သမါမိၢ်ပၢ် သးဘုသီခါနီတမံၤမံၤဘၣ်နၤနီၤ. အဃိန့ၣ် ဝံသးစူၤနၢ်ပၢၢ်တစဲးဖိ, အဝဲယၤနာ်က့သ့ၣ်ဒီး ယတဲနာ်က့သ့ၣ် ယတဲကွၢ်တဲကွၢ်ယလီၤ. တမ့ၢ်လၢဆိၣ်ထုတဲတရီတပါတၢ်ဘူၣ်တၢ်ဘါတမ့ၢ်ဘၣ်နၤနီၤ. အဃိန့ၣ်ဒီး ပတၢ်ဆၢကတီၢ်ဒုးလဲၤလံ, ပကမၤပတုာ်ဆိကမိၣ်ပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.